ဂီၤလၢဂ့ၤ ဟါလၢဂ့ၤ ကိးဂၤဒဲး, မုၢ်ဂၢ်ဖါတံၢ် မုၣ်ကနီၤဖိသၣ်ခွါ ဖိဒံဖိသၣ်ကိးဂၤဒဲးပြးနီၤ, ခဲခဲဒုးဆၢကတီၢ်ဘၣ်လၢ ဆီကအဲၣ်ကဘၣ်ဟဲအိၣ်အိၣ်လီၤဒီးလီၤနီၤ, တအိၣ်အိၣ်ဘၣ်န့ၣ်တဘျုးသီလံနီၤ, ထးခိၣ်ဒုး ကီၢ်ယူၢ်ပူၤဒုးနၤနၤဧၢ ဃ့ထီညါန့ၣ် တဲတသ့လၢၤဘၣ်နီၤ. တဟါညါအံၤန့ၣ် ယတၢ်ဃဲၤပူဖိတယုၢ်နၤ, အဝဲယဖုကိးန့ၢ်ဝဲအခိၣ်တီလၢတၢ်နါသဝီနီၤ, ပှၢ်မုာ်ဒိၣ်မးနီၤ, ယဖုတဲပယၤကိးမုၢ်ဟါနီၤ, ယကနၣ်ညါန့ၣ်မုာ်ညါ တဲလၢၤတဂ့ၤ. ဒီးတဟါညါအံၤဒီး ယဆိကမိၣ်ယကတဲန့ၢ်သုတၢ်ဃဲၤပူဖိတယုၢ်ဒီး ယဆိကမိၣ်ဒီးသုကနၣ်ကမုာ်က့လီၤ. အဃိန့ၣ် ပတမၤယံာ်မၤနီၢ်မၤထၢလၢၤဘၣ်, ပကတဲလၢတၢ်ဃဲၤပူဒီး ပကကနၣ်ဒီးပကမံဘၣ်သးလီၤနီၤ. တၢ်တဲဝဲဒၣ်တဘျီနီၤ, သဝီအိၣ်တဖျၢၣ်, သဝီတဖျၢၣ်န့ၣ် တၢ်ကိးမံၤလၢလီၢ်လါဟ့နီၤ, မုာ်ဒိၣ်မးနီၤ, ပှၢ်သဝီဖိတကျါန့ၣ် အဲၣ်လီၤကွံလီၤအသးနီၤ, မ့ၢ်အီၣ်ဘၣ်တစဲးန့ၣ် ဟ့ၣ်လီၤအသးဂၤစဲးဂၤစဲး, မ့ၢ်အီၣ်ဘၣ်တမီန့ၣ် ဟ့ၣ်လီၤအသးဂၤမီဂၤမီနီၤ. အဲၣ်လိာ်သးဒ်သိးဒီးဒီပုၢ်ဝဲၢ်န့ၣ်နီၤ, တဲနၤမုာ်ဒိၣ်မးနီၤ, ပမ့ၢ်တဲန့ၣ် ပှၢ်တဲတသ့တဲတဘၣ်လၢၤမးနၤ. ဖဲန့ၣ်န့ၣ် အိၣ်ဝဲဒၣ်ဒီးတၢ်ဒီဖိမိၢ်ခံဂၤနၤနီၤ, အမိၢ်န့ၣ်မံၤဝဲဒၣ်လၢနီၢ်ဖီဂ့ၤဝါနီၤ, အဖိမုၣ်န့ၣ်မံၤဝဲဒၣ်လၢနီၢ်ဖီဖီနီၤ. တၢ်ဒီဖိမိၢ်ခံဂၤန့ၣ်နီၤ ဖှီၣ်ဒိၣ်မးနီၤ, နီၢ်ဖီဂ့ၤဝါန့ၣ်နီၤ အဝၤသံတဒၣ်အီၤလၢအဖိမုၣ်အိၣ်ဖျဲၣ်လီၤဂီၤက့လ့ခါန့ၣ်နၤ, မၤတဘၣ်ဘၣ်လၢၤမး, မၤတဘၣ်လၢၤဘၣ် တၢ်န့ၣ်. အဝၤသံတဒၣ်အီၤလီၤန့ၣ် ပှၢ်ကလူအီက့ၤနီၢ်ခိသၣ်သမူန့ၣ် ပှၢ်တၢ်ကီတၢ်ခဲဘၣ်နၤ, ကဘၣ်လုၢ်ဒိၣ်ထီၣ်ဝဲအဖိမုၣ်နီၢ်ဖီဖီန့ၣ်, မၤဝဲတနံၤနံၤ တနံၤနံၤ မၤဝဲလၢဂီၤအီၣ်လၢဟါန့ၣ်နၤ, ကွၢ်ဝဲဒၣ်တုၤလၢအဖိမုၣ်န့ၣ် ဒိၣ်ထီၣ်အိၣ် 12 နံၣ်န့ၣ် ပှဲၤပှဲၤနီၤ, တၢ်တနံၤန့ၣ် တဲန့ၢ်ဝဲအဖိမုၣ်, တနံၤညါဒီး ပကအီၣ်မတၤဒုလဲၣ်နီၤ, တၢ်အီၣ်တၢ်အီတအိၣ်ဘၣ်. ဒီဖိမိၢ်ခံဂၤန့ၣ် စ့ၢ်ကူၣ်ထီၣ်ဝဲဒၣ်လၢကလဲၤဃုအီၣ်ဝဲကုၢ်နီၤ, ကုၢ်န့ၣ်အိၣ်လၢပှၢ်မုၢ်ကနၢပှၢ်ယိာ်ပူၤန့ၣ်နၤ, ဝဲတဲကုၢ်န့ၣ် မ့ၢ်အိၣ်လၢပှၢ်ယိာ်ပူၤန့ၣ်နီၤ ဝံၣ်ဒိၣ်မးနီၤ, ပှၢ်ဒီဖိမိၢ်ခံဂၤန့ၣ်နၤ ကူၣ်ထီၣ်တၢ်ကူၣ်န့ၣ်နီၤ လၢကဘၣ်လဲၤဃုအီၣ်ကုၢ်နီၤ. ပှၢ်အဝဲသ့ၣ်န့ၣ်န့ၣ် လဲၤဃုအီၣ်ကုၢ်န့ၣ် တသ့ၣ်ညါဝဲဘၣ်နီၤ, ကုၢ်န့ၣ် ကုၢ်ကဲဝဲဒၣ်ကုၢ်ဝံကုၢ်နါနီၤ, နမ့ၢ်အီၣ်န့ၣ် နနါထီၣ်, နမ့ၢ်အီၣ်န့ၣ် နပျုၢ်ထီၣ်နၤဧၢ, ဖဲန့ၣ်တၢ်သ့ၣ်ညါဝဲဘၣ်နၤ. ဖဲန့ၣ်န့ၣ်လဲၤလံနီၤ, တၢ်ဒီဖိမိၢ်ခံဂၤန့ၣ် ထီၣ်ကစၢၢ်ကးကၢကးကၢနီၤ, ဝံဒီးကုၢ်တဂၤတဒုလၢချၢဃံန့ၣ်, ပှဲၤကွၢ်ဒုးနၤမုာ်ဒိၣ်မးနၤနီၤ. တဲန့ၢ်အဖိမုၣ်န့ၣ် ပှဲၤတနံၤညါအံၤဒုး နၤဒီးယၤခံဂၤဒုး မ့ၢ်အီၣ်ဘၣ်ကုၢ်ဒုး သးမံလီၤနီၤ. အဖိမုၣ်န့ၣ်တဲန့ၢ်အမိၢ်န့ၣ် မိၢ် မ့ၢ်တၢ်အံၤဒုး ပဃုအီၣ်ကဘၣ်က့ၤဧါ. ပှၢ်အမိၢ်တဲဒုး ဖိမုၣ်ဝဲဒၣ်ဒုး ပမ့ၢ်ဟဲလံဘျီဒုး ပကဃုတုၤလၢအဘၣ်လီၤနၤ. ပှၢ်ဒ်သိးယတဲန့ၣ် အဝဲန့ၣ်လဲၤလံ လဲၤဃုအီၣ်ဝဲန့ၣ် ဃုဝဲဘၣ်နၤ, ဃုဝဲဘၣ်န့ၣ် ကုၢ်ခါန့ၣ်နၤ တမ့ၢ်ကုၢ်လၢကုၢ်ဂ့ၤကုၢ်ဝါဘၣ်နီၤ. ပှၢ် ပမ့ၢ်တဲလၢအဖုၣ်န့ၣ်နီၤ တၢ်ဒီဖိမိၢ်ခံဂၤန့ၣ်နီၤ ဟဲက့ၤပၢဝဲဒၣ်နၤ ကုၢ်ဝံကုၢ်နါကျါန့ၣ် နၤဆိကမိၣ်ဝဲလၢပှၤအီၣ်န့ၣ်နၤ လၢသဝီပူၤကျါနာ်က့ တသ့ၣ်ညါဘၣ်နီၤ. ပှၢ်နီၢ်ဖီဂ့ၤဝါဒီးအဖိမုၣ်နီၢ်ဖီဖီန့ၣ် ပှၤဟဲက့ၤန့ၣ် ပှၢ်နီၤလီၤအီၣ်ဝဲဒီး အသမူသကိးဝဲဒၣ်ဖဲသဝီပူၤန့ၣ်နၤ, အီၣ်သကိးဝဲနံၤကဝဲၤပျီၢ်ကဒီနီၤ ဒီဒူၣ်ဒီထၢန့ၣ် တဲနၤ အဲၣ်လိာ်သးဒ်သိးဒီးဒီပုၢ်ဝဲၢ်န့ၣ် မ့ၢ်အီၣ်ဘၣ်ဃုအီၣ်ဘၣ်ဂၤကဲဂၤကဲန့ၣ် ဟ့ၣ်လိာ်သးဂၤကဲဂၤကဲနီၤ. အီၣ်ဝံၤဘျီဒုန့ၣ်နီၤ တၢ်ဘှ့ၣ်ယုၢ်လၢနၤ ဘှ့ၣ်ညါန့ၣ် သးသီနီတစဲးဘၣ်န့ၣ်, ပှၤအံၤနီၤ တကၠိဖိန့ၣ် ကိးပသူထီၣ်န့ၣ်နၤ, ဝဲမတၤလဲၣ်, ဝဲဒၣ်ဝဲတၢ်ဧၢ လီၤပျံၤညါနၤ, လၢအဝဲကျါန့ၣ် ဝ့ၤစုဝ့ၤခီၣ်ဝ့ၤတရံးမိၢ်ပှၢ်န့ၣ်နၤ, ပှၤထူပှဲၤထံထီၣ်ဝဲဒၣ် မဲာ်ထီၣ်မ့ၢ်မတၤလဲၣ်သ့ၣ်ညါ မဲာ်သၣ်န့ၣ်နီၤ, မဲာ်သၣ်အချံန့ၣ်ဂီၤတူၢ်လၢနီၤ, ပှၤနၤ စုဒ့ဝ့ၤခီၣ်ဒ့ဝ့ၤထီၣ်လၢထီၣ်လါ အသွံၣ်ကျိၤဖျါထီၣ် ပှၤလီၤပျံၤနၤ ပှၤကိးဒ်သိး ကျိဝါကါန့ၣ်မ့ၢ် zombie လၢနထံၣ်ဧါ, ပှၤဟဲကိးညါ ဝဲလီၤပျံၤတ့ၢ်န့ၣ် ပှၤ ဖဲန့ၣ်န့ၣ်နၤ ပှၤနးထီၣ်လၢကၠီသဝီဖျၢၣ်နပူၤန့ၣ်နၤ ဘျီန့ၣ်န့ၣ်နၤ တၢ်ပိာ်ခွါအိၣ်တဂၤနၤ အိၣ်လၢသဝီဃၣ်ဃၢၤဖျၢၣ်န့ၣ် နၢ်ဟူဝဲတၢ်ကလုၢ်သီၣ်ထီၣ်န့ၣ်န့ၣ်နၤ ပှၤအဝဲဆိကမိၣ်ဝဲဒုး တၢ်အိၣ်သးတဂ့ၤဘၣ်နီၤ. ပှၤနၤ အဝဲတဲဒၣ်ကလဲၤကွၢ်စီၤန့ၣ်နၤ တၢ်ပိာ်ခွါဖိတဂၤန့ၣ် အမံၤလၢဖါတပျၢၢ်နီၤ. ပှၤန့ၣ်ကနၤလီၤနီၤ. အဝဲန့ၣ် နၢ်ဟူဝဲဒၣ်တၢ်သီၣ်ယဲန့ၣ် တဲဒၣ်တၢ်အိၣ်သးဒုးတဂ့ၤဘၣ်နၤ သးဘၣ်လဲၤကွၢ်ဒီးထံၣ်နၤ ပှၤနီၤ အဝဲလဲၤလၢသဝီခိၣ်ထီန့ၣ် ကွၢ်လီၤန့ၣ် ပှၤတဒူၣ်အံၤဒုးနးထီၣ်ပျုၢ်ထီၣ်လၢာ်လံနီၤ. မၤတဘၣ်လၢၤဘၣ်နၤ ပှၤကိးပသူကိးပတီၤနၤ အိၣ်ဝဲဒၣ်လၢတၢ်လၢ ပှၤကညီနးထီၣ်ကျါန့ၣ် အဝဲသ့ၣ်အိၣ်န့ၣ် အိၣ်လၢမုၢ်နၤခီန့ၣ်န့ၣ် အဝဲ အိၣ်မုၢ်နၤခီန့ၣ် အဝဲဟးနီၤ ဟးတၢ်ချၢနီၤ. မ့မ့ၢ်မုၢ်ဆါခီန့ၣ် ပှၤအိၣ်လၢဟံၣ်ပူၤ အဝဲအိၣ်လၢတၢ်ခံးန့ၣ် ပှၤ ကိးသီၣ်ညါ ကြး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  ကြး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  ဝဲမတၤလၢသ့ၣ်ညါဘၣ် မၤတဘၣ်ဘၣ်. တၢ်ပိာ်ခွါဖိဖါတပျၢၤန့ၣ်နီၤ နၢ်ဟူဝဲန့ၣ် လဲၤလံကွၢ်ဝဲဒၣ် ဝဲပှၤတဒူၣ်အံၤဒုး ပၢၤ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  နးထီၣ်လၢာ်လံ လၢအီၣ်ကမၣ်ဘၣ်ကုာ် အဝဲသ့ၣ်ညါတဘျီဃီလီၤ. အဝဲသ့ၣ်ညါတၢ်လၢညါန့ၣ် အဖုန့ၣ် ကွဲးတ့ၢ်ဃာ်ဝဲလံာ်တဘ့ၣ်မး အဖုန့ၣ် အဖုန့ၣ်လၢညါန့ၣ်န့ၣ် အသဝီန့ၣ်ဘၣ်ယဲန့ၣ်မး ဘၣ်ဝဲဒၣ်လၢ ပှၤလဲၤအီၣ်ကမၣ်ဘၣ်ကုာ်ကျါန့ၣ် ပှၤအီၣ်ဘၣ်လီၤ ပှၤကဲထီၣ် zombie ဟးလူၤအ့ၣ်ပှၤညီတဂၤတဂၤဘျီ အဝဲ အဖုန့ၣ် ကွဲးတ့ၢ်ဃာ်လံာ်တဘ့ၣ်န့ၣ်န့ၣ် လၢလံာ်တဘ့ၣ်ပူၤန့ၣ် နကဘၣ်ယါဘျါဝဲဒၣ် တၢ်ဆါတၢ်နါတခါအံၤကဲကဲလဲၣ်န့ၣ် ပှၤ အဝဲအဖုန့ၣ် ဃုသ့ၣ်ညါဝဲမၤဝဲနီၤ ပှၤ ဃုသ့ၣ်ညါမၤဝဲန့ၣ် ပှၤ အဖုသ့ၣ်ညါဝဲတုၤလၢကတၢၢ်န့ၣ် တၢ်စဲၤခံန့ၣ်မး ပှၤ အဝဲသ့ၣ်ညါဝဲစဲၤခံန့ၣ်နီၤ ပယါဘျါဝဲတချုးဘၣ်ဒီး အဝဲသံက့ၤနီၤ တၢ်မၤဒီး တချုးသံန့ၣ်ကွဲးလီၤဝဲခဲလၢာ်လီၤ နကဘၣ်မၤဘျါယဲန့ၣ်န့ၣ် နကဘၣ်ဃုယဲန့ၣ်န့ၣ် ပှၤအိၣ်ခဲလၢာ်ကွဲးလီၤဝဲညါန့ၣ် စီၤပြးနီၤ နကဘၣ်မၤယဲန့ၣ် ကဲန့ၣ် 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 နကဘၣ်လဲၤယဲန့ၣ် ကဲန့ၣ် ကဲန့ၣ် နကဘၣ်လဲၤဃုဖဲန့ၣ် အိၣ်ဖဲန့ၣ် ပှၤအဖုကွဲးတ့ၢ်ဃာ်ဝဲခဲလၢာ်နီၤ အဖု ဖါတပျၢၤဖုန့ၣ် ဖါတပျၢၤဖုန့ၣ် ပာ်တ့ၢ်န့ၢ်ဝဲဒၣ် လံာ်တဘ့ၣ်န့ၣ် ဘၣ်ဃးဒီးတၢ်နါ နကဘၣ်ဘှီယဲလဲၣ်ဘျီ အဖုပာ်တ့ၢ်န့ၢ်အီၤဒီးနီၣ်ထိးဘိတဘိနီၤ ပှၤနီၣ်ထိးဘိတဘိန့ၣ် အိၣ်ဒီးအတကိးနၤဧၢနီၤ အိၣ်ဒီးအဝဲအသူအပိၤနီၤ ဘၣ်ဆၣ်န့ၣ်နီၤ ဖါတပျၢၤန့ၣ် တသ့ၣ်ညါဘၣ်နီၤ တဘၣ်သူယဲလဲၣ် ကဘၣ်မၤယဲလဲၣ် ပၢနၤ ပှၤအဝဲန့ၣ် ကၠီဝဲဒၣ်သးမုၢ်ဆ့ၣ်မုၢ်ဂီၤန့ၣ် မၤတဘၣ်မ့ၢ်ဧါ ပှၤအဝဲကွၢ်ဝဲဒၣ်သဝီပူၤန့ၣ် ပှၤဒူၣ်ဒုးနါထီၣ်ပျုၢ်ထီၣ်တရီထီၣ်လၢကၠီလံ နတၢ်ဒုးသးမ့ၢ်တမၤဘၣ်ဒုးကစဲၤခံနီၤ ကပြုၢ်ထီၣ်ကပြါထီၣ်လၢဟီၣ်ခိၣ်ဒီတဘ့ၣ်နီၤ ပှၤဖါတပျၢၤန့ၣ်နၤနီၤ မၤဝဲလၢအဆိအချ့န့ၣ် ပှၤနီၤ ပှၤအဖုတဲအီၤ နကဘၣ်လဲၤဖဲန့ၣ် ဖဲန့ၣ် ဖဲန့ၣ် ဖဲန့ၣ်နီၤ ပှၤ ဖါတပျၢၤန့ၣ် လဲၤစးထီၣ်လံနီၤ တမၤယံာ်မၤနီၢ်လၢၤဘၣ်နီၤ ဖါတပျၢၤထီၣ်လၢကစၢၢ်ခိၣ်န့ၣ် ဖုကွဲးလီၤန့ၢ်အီၤလၢ နကဘၣ်လဲၤကစၢၢ်နွံလူၢ်နွံကွၢ်နီၤ ဖုအဝဲဖါတပျၢၤန့ၣ် ထီၣ်လၢကစၢၢ်ခိၣ်န့ၣ် ကွၢ်လီၤန့ၣ် ကစၢၢ်ဖျါညါနွံလူၢ်နွံကွၢ်နီၤ ပှၤကဘၣ်လဲၤခီဖျိဝဲဒၣ်ကစၢၢ်နွံလူၢ်ဒုန့ၣ် တဘိဘၣ်နၤ ဆိကမိၣ်ဝဲလံနီၤ မ့ၢ်လဲၤခီဖျိကစၢၢ်နွံလူၢ်ဒု ကဘၣ်လဲၤခီဖျိဘၣ်ဒီးတၢ်ကီတၢ်ခဲဝဲကစၢၢ်ကဆိးကတြူးကတြၢ်န့ၣ်နၤ ဆိကမိၣ်ဝဲဒုးသ့ၣ်ညါဝဲလံနၤ တၢ်အဖုကွဲးဝဲဒၣ် နကဘၣ်လဲၤကဲန့ၣ် ကဲန့ၣ် ကဲန့ၣ် နကဘၣ်တိကဲန့ၣ် ကဲန့ၣ် ကဲန့ၣ် နကထံၣ်ဘၣ် နကလဲၤခီဖျိဘၣ်ကဲန့ၣ် ကဲန့ၣ် ကီဒိၣ်မးနီၤ ပှၤမၤတန့ၢ်ကြီဘၣ် သးဝဲမးန့ၣ် သးလဲၤန့ၣ် ပှၤဧၢ တ့တၢ်ညါန့ၣ် တယံာ်ဘၣ်နီၤ တယံာ်တမီၢ်ဘၣ်န့ၣ် ပှၤဖါတပျၢၤန့ၣ်နၤ တၢ်ကီတၢ်ခဲထီၣ်နၤ ဆိကမိၣ်နၤ မ့ၢ်တၢ်အံၤဘၣ်လဲၤဧါ တဘၣ်လဲၤဧါနၤ ပှၤ အဝဲဆ့ၣ်နီၤဆိကမိၣ်ထံးလီၤခံဖဲန့ၣ်နီၤ ကွၢ်ဒီးကစၢၢ်နွံလူၢ်န့ၣ် တၢ်ဝါသနာပြၢ်နီၤ ဆိကမိၣ်အံၤဒုး မၤတဘၣ်ဘၣ် ဆိကမိၣ်ဝဲသးဖုမၤတန့ၢ်ဘၣ်ဒုးနီၤ သးဖုဟ့ၣ်တ့ၢ်သးဒုး သးဖုဒုးကအဲၣ်ဒိးလၢသးမၤတုၤလၢန့ၣ်ဧါသၢနီၤ အဝဲဆိကမိၣ်ဝဲကဲန့ၣ် ပှၤတဟ့ၣ်ဆူဘၣ်နၤ ပှၤတၢ်ပူၤကွံာ်နံၣ်သၢကယၤလံ တၢ်ကဲတ့ၢ်သးန့ၣ် အဃိန့ၣ် ပှၤအဝဲခဲခဲဒုး သးမၤမ့ၢ်န့ၢ်ဒုး ပှၤသးဒုး ပှၤကပာ်သးလၢသရၣ်ဖးဒိၣ်တဂၤနၤ ပှၤ အဝဲန့ၣ်တဟ့ၣ်ဆူဘၣ်နၤ ပှၤဒ်သိးဒီးအဖုမၢအီၤန့ၣ်နၤ အဝဲစးထီၣ်ဟးလံနီၤ လဲၤလံနီၤ ပှၤလဲၤလီၤန့ၣ် လဲၤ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  တဘိဘၣ်နီၤ လီၤဘှံးလီၤတီၤနၤဧၢ လဲၤတုၤလၢပှၤယိၤပူၤန့ၣ်နၤ အဝဲတိၢ်ဝဲဒီးဂုၢ်ဖးဒိၣ်တဘိန့ၣ်နီၤ ဂုၢ်ဖးဒိၣ်တဘိန့ၣ် မၤတဘၣ်ဘၣ်နၤ ပှၤအဝဲဘံပာ်ထီၣ်သးလၢကစၢၢ် လၢ အဝဲသ့ၣ်လိၤန့ၣ် ပှၤစးလၢအခိၣ်သၣ်ဃံန့ၣ် အိၣ်လၢအခီၣ်ထံးန့ၣ် အခံမဲာ်န့ၣ်လၢသ့ၣ်ကၠီၤန့ၣ် ပှၤဂုၢ်တဘိန့ၣ်ဒုးတပြံဘၣ် နီၤ. ပှၤဖးတၢပျၢန့ၣ် ပျံၤတၢ်နၤဘၣ်မၤကလဲၣ်နၤ ပှၤအဝဲဟံးထီၣ်အဃဲၤဘ့ၣ်န့ၣ် ကလူကျီဝဲလၢလီၤ ဆွါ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  ပှၤ နီၢ်ကျီန့ၣ်နီၤ တၢ်ဂုၢ်ဖးဒိၣ်န့ၣ် ပှၤအဝဲမၤဒီး အဝဲဘျးလီၤဒီး အဝဲ ယနီၣ်ထီဘိတဘိလၢအဖုဟ့ၣ်အီၤန့ၣ်နၤ အဘျးဝဲလၢချၢဃံန့ၣ် ပှၤအဝဲဟံးထီၣ်ဝဲနီၣ်ထီဘိဘိန့ၣ် ကတီၢ်ဝဲကဲန့ၣ်မး လၢထီၣ်လီၤဝဲဒၣ်ဂုၢ်ဘိန့ၣ် ဘၣ်ဒီးအဝဲနီၣ်ထီဘိန့ၣ် ဂုၢ်တဘိန့ၣ် လီၤကဘုၣ်လီၤကရဲဒ်သိးဒီးဖးဆါန့ၣ်နၤ ပှၤအဝဲဆိကမိၣ်ဝဲဒၣ် တၢ်သးမံမီၢ်တၢ် တသ့ၣ်ညါဝဲလၢဒီးလၢ အဝဲနီၣ်ထီဘိဘိန့ၣ်အိၣ်ဒီးအဝဲန့ၣ်န့ၣ်ဒီး အိၣ်ဒီးအသူၣ်အပူၤဒီး ပှၤဖးတၢပျၢန့ၣ် ဆိကမိၣ် တၢ်ကြီလဲၣ် တၢ်မ့ၢ်မနုၤလဲၣ် သးထံၣ်တမှံဒၣ် တၢ်ဖျါဒ်သိးအထံၣ်တမှံဒၣ်န့ၣ် ပှၤဖးတၢပျၢလဲၤဒီးလံနၤ လဲၤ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 တိၢ်လၢ အဝဲဒၣ်ပီၣ်လဲၣ်တဘ့ၣ်နၤ ပီၣ်လဲၣ်ဂီၤတဘ့ၣ်နၤနီၤ. အဝဲလဲၤတုၤလၢပီၣ်လဲၣ်ဂီၤဘျီန့ၣ်နၤ အဖုကွဲးဝဲဒၣ်လၢ ပီၣ်လဲၣ်ဂီၤတဘ့ၣ်န့ၣ် နကဘၣ်လဲၤလီၤလူအခါလၢ်န့ၣ် နကထံၣ်ဝဲဒၣ်အဝဲ လၢၢ်ဆံၣ်လါလၢၢ်ဝါကတြ့ၣ်တခါနီၤ လၢၢ်ဝါတြ့ၣ်ခါန့ၣ် နလိၣ်ဘၣ်နီၤ လၢနကသူမၤဘျါ တၢ်ဆူးတၢ်ဆါတၢ်နးတၢ်ဆါခါန့ၣ် ပှၤအဝဲဘၣ်ယူၤလီၤနၤ ပှၤလၢပီၣ်လဲၣ်ခံဒါန့ၣ် ပှၤအဝဲယူၤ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 ဖုလီၤလၢပီၣ်လဲၣ်ပူၤန့ၣ်နီၤ ယူၤဝဲနၤ တိၢ်လၢညၣ်ဖးဒိၣ်တဘ့ၣ်နၤ ပၢပြံဘၣ်နၤ အဝဲနာ်က့န့ၣ် ပှၤဂုာ်ကျဲးစၢး ဟးဆှဲးညၣ်ဖးဒိၣ်န့ၣ် န့ၢ်ဘၣ်နၤ ညၣ်ဖးဒိၣ်ဟဲအိၣ်ကမၢထီၣ်ပျီ ညၣ်ဖးဒိၣ်ယုၢ်လီၤ ဖးတပျၢၤလၢ အဝဲညၣ်ဖးဒိၣ်ဟဲဖဲပူၤန့ၣ် ဖးတပျၢၤအိၣ်လၢညၣ်ဖးဒိၣ်ဟဲဖဲပူၤဘျီဒီးပှၤ ဖးတပျၢၤဆိကမိၣ်တၢ်လံနၤ တၢ်အံၤပကဘၣ်မၤဒ်လဲၣ်နီၤ ဖးတပျၢၤဟံးထီၣ်ဒီးဖးတပျၢၤကျီဝ့ၤဝီၤဝဲဒၣ်ညၣ်ဖးဒိၣ်ဟဲဖဲပူၤန့ၣ် အကျီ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 တုၤလၢဃံကၢ်နၤ ပှၤဖးတပျၢၤ တဟ့ၣ်ဆူဘၣ်နၤ ပှၤညၣ်ဖးဒိၣ်ဘၣ်နၤ ညၣ်ဖးဒိၣ်ဘ့ၣ်နာ်က့န့ၣ် ဟိးပျ့ၤပျိညါနၤ ဖျိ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  ဝံၤဝါခံမဲာ်လၢဖးတပျၢၤအိၣ်လၢပှၤဟဲဖဲပူၤန့ၣ် ဖးတပျၢၤဟး ဆၢထၢၣ်တကျၢၤလီၤခိၣ်နိၣ်ခံ ဆဲးဆူသးဒီးညၣ်ကပှ့ၤကဖုန့ၣ် ပၢ ဘၣ်ဂီၢ်ပာ်ဒီးဖးတပျၢၤကျီဝ့ၤဝီၤဖဲန့ၣ် ပှၤန့ၢ်ဘၣ်နၤ ဖးတပျၢၤဟံးထီၣ်နီၣ်ထီဘိဆူဝဲဒၣ် ညၣ်ဖးဒိၣ်န့ၣ် နီၣ်ထီဘိဘိန့ၣ်မၤစၢၤအီၤနီၤ နီၣ်ထီဘိဘိန့ၣ် လၢအဝဲဆူညၣ်ဖးဒိၣ်ဒီးနီၣ်ထီဘိန့ၣ် ပှၤညၣ်ဖးဒိၣ်တဘိန့ၣ် အဟဲဖၢလီၤကဟိလီၤကဝီၤဖးဒိၣ်က့ၤတဂီၤနီၤ ပှၤဆိကမိၣ်ဝဲဒၣ်လၢ သးကျီတဃ့မုၢ်ကီၢ်ဒီးသးတိၢ်ဒီး အဝဲနီၣ်ထီဘိဒီးအဝဲဖျိဒီးကလဲၣ် မုၢ်ကီၢ်သးကျီပာ်စဲ ဆိကမိၣ်ဝဲ ပှၤဝဲနၤတၢ်သ့ၣ်ညါဝဲဒၣ်လၢ နီၣ်ထီဘိဘိန့ၣ် မၤဘျုးမၤဖှိၣ်ဘၣ်နီၤ ပှၤဖးတပျၢၤန့ၣ် ပှၤဖျိညါဘၣ် အချၢလီၤဒီး ပှၤဖးတပျၢၤတဘျ့ယူၤလီၤထံကလါန့ၣ် ပှၤထံၣ်ဖျါဝဲဒၣ် အဝဲလၢ ဝါလၢဆံၣ်လါကလါန့ၣ် ပှၤဝဲနုာ်လီၤဟံးဝဲနၤ ပှၤဟံးဝဲန့ၣ်တလိၣ်ဘျီဝဲက့ၤထီၣ်ညါ ပျီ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 ဒီးထီၣ်လၢခိခိၣ်န့ၣ် ပၢ်အၢန့ၣ်ဝဲနၤ ဖးတပျၢၤန့ၢ်ဒီးဖဲန့ၣ်တခါနၤ န့ၢ်လၢဆံၣ်လါလံနီၤ ဝံၤဘျီန့ၣ် ဖးတပျၢၤကဘၣ်လဲၤဒီးလီၤ လဲၤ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 တုၤလၢကစၢၢ်န့ၣ် ဘူးထီၣ်လၢကလီၤဒါလၢ ဃုလူနွံလူလီၤနီၤ ဖးတပျၢၤလဲၤတိၢ်ဝဲဒၣ်ဒီးအဝဲ အဝဲဒီးတကးဝ့ၢ်တဝ့ၢ်နၤ ပှၤဒီးတကးဝ့ၢ်တဝ့ၢ်န့ၣ်နၤဧၢ လီၤပျံၤလီၤကဟုလီၤကညီန့ၣ် ကိးပသူညါန့ၣ် ပၢနၤ ပှၤဖးတပျၢၤတၢ်ကသါကဘၣ်လဲၤခီဖျိကလဲၣ်နီၤ ပှၤဖးတပျၢၤန့ၣ် ပှၤအံၤနီၤ ဆိကမိၣ်လဲၤလိနၤဘၣ်မၤကလဲၣ် ဒ်သိးသးလဲၤခီဖျိ ဒီးတကးဝ့ၢ်ကန့ၢ်အဂီၢ်န့ၣ် ပှၤဖးတပျၢၤအိၣ်ခိးလၢဟါလီၤခီဝ့ၢ်ဝ့ၢ်ဝီဝီဝ့ၢ်ဝ့ၢ်ဝီဝီန့ၣ်နီၤ ဖးတပျၢၤကဘၣ်လဲၤခီဖျိဒီးတကးဝ့ၢ်န့ၣ်နီၤ ဆိကမိၣ်ဝဲဒၣ်လၢ မုၢ်နၤခီတၢ်ဘှ့ၣ်တၢ်ဘှီၣ်သးကလဲၤကစၢၢ်ဒုနီၤ တၢ်မၤဖုတဲအီၤ နမ့ၢ်ကလဲၤန့ၣ်နီၤ နကဘၣ်ဖှူထီၣ်နသးဒီး အဝဲကပ့ၤနီၤ ဖးတပျၢၤဖုဘၣ်လိာ်ဒီးပ့ၤဒီတဂၤနီၤ ပှၤဘျီန့ၣ် ပှၤဖးတပျၢၤဒ်နီၤ လဲၤနီၤ အဝဲဟးသီၣ် ပျဲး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  ပှၤဒီးတကးဂီၤထဲမး ဟီ ဟီ ယန့ၣ်မ့ၢ်လၢကပၤန့ၣ် ပှၤဝံဝါစူယဲန့ၣ် တၢ်ဝဲလဲၤဝဲ ကဘၣ်လဲၤဖဲဒီးတကးကပုာ်ကပၤယဲန့ၣ်မး တၢ်ဒီးတကးဝ့ၢ်မ့ၢ်ဒီးတကးမံနီၤ ဖဲတၢ်ပျီပူၤန့ၣ် ဒီအူဒီထၢနၤရၤ ပှၤဝဲကဘၣ်လဲၤဆိဆိတကတ့တ့ ပှၤ ဒ်သိးဒီးအကၠိသုတနၢဒီးတကးသုတနၢဘၣ်ကၠိရ့ၣ်န့ၣ် ပှၤဝဲဖှူထီၣ်အသးဒီး ကပ့ၤန့ၣ် ပှၤလဲၤလံ လဲၤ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  ဘျိဝ့ၤဝီၤဘၣ်ဟးဘျိဘၣ်နုာ်လီၤဒ်သိးဒီး တၢ်န့ၣ်ကီကီခဲခဲနီၤ ပှၤဒီးတကးနာ်က့န့ၣ် မ့ၢ်ခိၣ်နီၣ်ခံမံ ကျၢၢ်လီၤအီထီနီၤ ပှၤဘျီန့ၣ်နီၤ အဝဲ ဖးတဖျၢၣ်န့ၣ် လဲၤခီဖျိဒီးတကးဝ့ၢ်န့ၣ်နၤ ပှၤဖုန့ၣ် လၢညါန့ၣ် ဆိကမိၣ်တဘၣ်ဖုန့ၣ် ဘၣ်မၤယလဲၤကလဲၤကလဲၤ ပှၤအဝဲဘၣ်ဃုသ့ၣ်ညါဝဲဒီးတကးန့ၣ် နမ့ၢ်ဖှူထီၣ်နလိၤဒီး အဝဲကပ့ၤန့ၣ်တနၢဘၣ် တပှၤကညီတနၢဘၣ် ကန့ၣ်ကန့ၣ် ပှၤအဝဲမၤဝဲနီၤ ဘျီဒီး ပှၤဖးတဖျၢၣ်န့ၣ် ဖျိလၢတၢ်ဝါခီတပၤလံနီၤ ဘျီဒ်န့ၣ် ဖးတဖျၢၣ်န့ၣ် အဝဲတုၤဝဲဒၣ်လၢ ဖီတၢ်လီၢ်နီၤ ဖီလဲၤလဲၤနီၤ ဖီလီၤန့ၣ် မၤတဘၣ်လၢၤဘၣ် ယီၢ်လၢလၢဟ့ဝါဘီကလၢ်ပၢ်နီၤ ဘျီဒ်န့ၣ် အဖုန့ၣ် ကွဲးလီၤဝဲဒၣ်လၢ ဖီခဲလၢာ်အကျါန့ၣ် အဝဲဖးတဖျၢၣ်န့ၣ် ကဘၣ်ဃုယွ့ဝဲဒၣ် ဖီတကလုာ်လၢ နမ့ၢ်လိဃ့အီၤ နမ့ၢ်မၤဃ့လီၤက့ၤတိၢ်ဘျဲးမၤကမူၣ်ခူၣ်နီၤ ဘျီနီၤယီၢ်ဒီး လၢဆံလါအဝဲ ယီၢ်ဒီးလၢဆံလါန့ၣ် နမ့ၢ်ယီၢ်ဒီးထံတစဲးန့ၣ် နမ့ၢ်ပၢလီၤလၢကိာ်ပူၤန့ၣ်နီၤ နမ့ၢ်လူလီၤလၢနလိၤန့ၣ်နီၤ zombie ကျါန့ၣ် မ့ၢ်ဟဲနၢဘၣ်ဝဲန့ၣ်နီၤ မ့ၢ်ဟဲနၢမ့ၢ်ဟဲဖီၣ်ဘၣ်နလိၤ မ့ၢ်လ့ၣ်ဘၣ်နလိၤန့ၣ်နီၤ အတ့ၢ်တၢ်ဆါဘျါနီၤ ကဲထီၣ်က့ၤလၢပှၤကညီလီၤနီၤ. လီၤဖးတဖျၢၣ်န့ၣ် အဝဲဘၣ်ဃုယွ့ဖီတခါန့ၣ်နၤ အဖုကွဲးန့ၢ်အီၤ ယီၢ်ကဲန့ၣ် ကဲန့ၣ် ကဲန့ၣ် ပှၤနီၤ ဖီခါန့ၣ် အဝဲကိးဝဲဒၣ်လၢ ဖီမုၢ်ဃါဝါနီၤ ဖီခါန့ၣ် ပှၤအဝဲဃုဝဲအီၤ ကဲန့ၣ် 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 အဖုတဲအီၤ အယီၢ်ခံမံၤနီၤ ဖီမုၢ်ဃါဝါန့ၣ်နီၤ အဝဲလၢ နသူအီၤ နသူနကဘၣ်ဟံးတမံၤန့ၣ်န့ၣ် အခါလၢ်န့ၣ် အယီၢ်တဖျါကဒုကဒု သူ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 ဘၣ်နီၤ အယီၢ်ဖျါခါလၢ်န့ၣ်ဖျါဝါနီၤ လါဝါလါဝါယဲန့ၣ်မး အယီၢ်န့ၣ်နကွၢ်ဘိလီၤဂာ်လိာ်သးနီၤ ကဲန့ၣ်မး အယီၢ်ခံမံၤလၢအဝဲတမံၤန့ၣ် မ့ၢ်အီၣ်န့ၣ်နသံလီၤမးနီၤ အဝဲ zombie န့ၣ် တမူထီၣ်လၢၤဘၣ်နီၤ မ့ၢ်အီၣ်န့ၣ်သံလီၤနီၤ အဃိန့ၣ် အကဘၣ်ဟံးဝဲဒၣ်လၢအဝဲတမံၤန့ၣ်နီၤ ဒ်သိးယတဲမံၤန့ၣ် ပှၤအဝဲဃုယွဲဘၣ်အံၤနၤ ဃုဝဲဘၣ်နီၤ ပှၤဒ့ဝဲဒၣ်ညါဘျၢ ဖီညါနီၤ ဒ့ဝဲနီၤ ပှၤဖီဝဲန့ၣ် ဆ့ဆ့ဘိလဲၣ် နဟံးထီၣ်တဒ့ နဟံးထီၣ်တခိၣ်န့ၣ် ကဲတဖီမး ဘျီဒီးပှၤ အဝဲဖးတဖျၢၣ်န့ၣ် ဟံးဝဲဘျီန့ၣ် ဖးတဖျၢၣ်ပၢလီၤလၢကိးဃဲနီၤ ဖးတဖျၢၣ်ဟဲက့ၤနီၤ ဟဲက့ၤဒ်သိးလၢအဝဲဘၣ်လဲၤခီဖျိဝဲဒ်သိးယတဲန့ၣ် တၢ်မ့ၢ်ဟဲက့ၤခီဖျိထံအီၤဒီး ဟဲက့ၤဝဲ အဝဲလၢပီၣ်လဲၣ်ပှီၢ်ထံယဲန့ၣ်နီၤ ပှီၢ်ဒီနံၤဒီနၤလီၤနီၤ ပှၤနီၤ ပှီၢ်လဲၤလိၤလီၤနီၤ ဟဲက့ၤဝဲကစၢၢ်တလူၢ်ဘၣ်တလူၢ်နီၤ ပှၤနီၤ ပှၤတုၤဝဲဒၣ်လၢအကစၢ်တၢ်လီၢ်န့ၣ်နီၤ ဘျီန့ၣ်န့ၣ် ပှၤနီၤ လိဃ့ဝဲမၤဝဲမၤဝဲမၤဒ်သိးမ့ၢ်ကီးယတဲန့ၣ် တိၢ်ဘျဲးဝဲလိဃ့ဝဲလီၤ တိၢ်ဘျဲးဝဲကမူၣ်ခူၣ်နီၤ ယီဝဲဒီး လၢဆံလါန့ၣ်ဘျီ ယီဝဲဒီးထံန့ၣ်ပှၤနီၤ ဘျီန့ၣ်န့ၣ် ဖးတဖျၢၣ်ပၢလီၤလၢကိးလီၤ ဖးတဖျၢၣ်န့ၣ် ပျူၤလီၤဒၣ်လၢအလိၤဒီတဂၤနီၤ လၢ ဘၣ်ဘၣ်ကၠီၣ်န့ၣ်နီၤ ပှၤဖးတဖျၢၣ် လဲၤလီၤလၢ zombie ဝ့ၢ်န့ၣ် ကွၢ်ဝဲဒၣ်အဝဲ ပြူထီၣ်ပြးထီၣ်ကလၢ်ပာ်နီၤ ဒီးဒ်ဒီးဖိပၢ ကိးပသူကိးပတီၤနီၤ ပှၤဒီးဖိဒံဖိသၣ်ကျါန့ၣ် ပှၤနီၤ ဖးတဖျၢၣ်လဲၤလီၤလီၤန့ၣ် ပှၤထံၣ်ဝဲဒၣ်ပှၤ zombie ကျါန့ၣ် အီၣ်ပာ်သ့ထုးဝဲဒၣ် ဆၣ်ဖိကီၢ်ဖိဖဲန့ၣ်ကျါလၢဒီး အ့ၣ်ဝဲနါထီၣ်အမ့ၢ်ဟးစံၣ်ဖျိးတလံယၤသ့နီၤ ဆိကမိၣ် တၢ်မၤဒီးအဝဲဂုာ်ကျဲးစၢးမၤဝဲဒီးဖုတဲလီၤ ပှၤအဝဲပျံၤတၢ်လဲၤလိၤနီၤ မ့ၢ်ဘၣ်ယိၣ်ဝဲကကဲထီၣ်ဧါ တကဲထီၣ်ဧါ အဝဲတၢ်အံၤဒုး မ့ၢ်တကဲထီၣ်ဘၣ်ဒီးယၤဒုးရ့လံနီၤ ပှၤအဝဲနာ်က့ကစးဝဲကမၤဝဲန့ၣ်န့ၣ် ပှၤတၢ်ပျံၤ အဝဲပျံၤတၢ်ညါနၤ ဘျီဒီးပှၤ အဝဲနာ်အီၣ်ဖု အဝဲမၤဒ်သိးအဖုတဲန့ၣ် ပှၤလူလီၤဝဲလၢအလိၤခိၣ်လိၤနၢ်လိၤ မဲာ်သၣ်လိၤဖှူဝဲဒီတဂၤလီၤန့ၣ် ပှၤအဝဲစံၣ်လီၤသဝီပူၤန့ၣ် ပှၤ zombie ဟဲညါန့ၣ် ဝဲလူၤဖီၣ်ဝဲလ့ၣ်အီၤ ဒီတဂၤပှၤအ့ၣ်ဝဲနၢ ပှၤ zombie ပှၤအဝဲနာ်က့တနီၤတရ့နီၤ ပှၤဘၣ်မၤယလဲၤသ့ၣ်ညါဘၣ်နီၤ ပှၤတၢ်လ့ၣ်အကၠိဖိတၢ်နၢဘၣ်ကၠိဖိန့ၣ် zombie လီၤဃံပြူၤလီၤ ဒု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 နီၤ ရ့လီၤညါန့ၣ်ကွံာ်ဖိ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  နကွၢ်လီၢ်ခံန့ၣ် ရ့လီၤတဲာ်ဒုဒုလီၤ ကူၣ်ဒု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 နီၤ ကၠိဖိလီၤဒီး အဝဲအသွံၣ်အကျိၤကျါန့ၣ် ဖျါလီၤမၢ်က့ၤကဒုကဒု ကဒုကဒု ကဒုကဒုလီၤဒီး အမုၢ်သၣ်ချံန့ၣ် အထီၣ်ဂီၤကျါန့ၣ် လီၤမၢ်က့ၤနီၤ ပှၤဟဲထီၣ်ဝဲလၢအဝါနီၤ. ကၠိဖိန့ၣ် ကွၢ်ဝဲတၢ်လီၤတိၢ်လီၤဆီအိၣ်လီၤနီၤ. ပှၤအဝဲန့ၣ် သ့ၣ်ညါလၢနၤတၢ်ခါဒီး ကနၤလီၤ အဖုတၢ်အဖု မၤကွဲးပာ်ဝဲလၢညါစးဝဲဝဲန့ၣ် မ့ၢ်လၢအဝဲမၤဝဲတချုးလၢၤဘၣ် သ့ၣ်ညါဝဲဘၣ်မၤယဲလဲၣ်အဃိန့ၣ် အဝဲ ခဲခဲဒုးသးမၤလၢပှဲၤသးဖု အတၢ်ကူၣ်ဘၣ်ကူၣ်သ့တၢ်လၢအဝဲဃုသ့ၣ်ညါဝဲ လၢအနီၢ်ကစၢ်န့ၣ်နီၤ. သးမၤလၢပှဲၤန့ၣ်အီၤ ဒ်သိးဒီးအဝဲအဲၣ်ဒိးမၤလၢပှဲၤဝဲန့ၣ်န့ၣ် မၤတ့ၢ်ဝဲလၢညါန့ၣ်န့ၣ် ခဲခဲအံၤသးမၤလၢပှဲၤန့ၣ်အီၤလံနီၤ. ပှၤ တကၠိဖိလီၤဒီး နီၢ်ဖီဖီဒီးနီၢ် အမိၢ်ဖီဂ့ၤဝါန့ၣ် ဝါပအၢထီၣ်လီၤ ပှၤဖုးသံပျီဂီၤဖုးဘၣ်သး ပှၤတဲဝဲဒၣ် မ့ၢ်တၢ်မနုၤက့ဒီးလဲၣ် သးတနီၣ်သးဘၣ် တၢ်အိၣ်သးတခါအံၤ ပှၤဖံးဘၣ်တမျိုး ယတဲတၢ်တလီၤဂာ်ဘၣ် ကဝီၤကညီ ကဲထီၣ်တ့ၢ်တၢ်တခါအံၤ တလီၤဆီမးဒ်သိး န ထံၣ်တမှံတၢ်မ့ၢ်နကဲအီၤဂ့ၤ နမိၢ်ပှၢ်န့ၣ်ကဲအီၤဂ့ၤလၢတၢ်ဃၣ်ဃၢၤ အဝဲတဲဝဲတဂၤန့ၣ်နၤ ပှၤဘျီန့ၣ်တဲဝဲန့ၣ် ဒီသဝီန့ၣ်နၤ ပှၤထၢမံထၢမၢ်နီၣ်ထီၣ်က့ၤသးလီၤန့ၣ် ပတယာ်တၢ်ခိၣ်တၢ်ခံတဘၣ်ဘၣ်နၤ တဂၤလၢတၢ်ဆိကမိၣ်အါနၤ ဖီအဖီလီၤခိၣ်သၣ်ဃံဆိကမိၣ်လဲၤလိာ်ဝဲ တၢ်ဝဲကဲမနုၤလဲၣ်မနုၤလဲၣ် မၤဒီးဘၣ်ယဲဘျီန့ၣ် တၢ်န့ၣ် ကုၢ်န့ၣ် ကုၢ်ခါန့ၣ်န့ၣ် နအီၣ်န့ၣ် နကဲထီၣ် zombie နီၤ အဝဲ ဖးတဖျၢၣ်န့ၣ် ဘၣ်ယါဘျါက့ၤဝဲဒၣ်ပှၤသဝီဒီတဖျၢၣ်နီၤ လီၢ်ခံန့ၣ်န့ၣ် ပှၤတသ့ၣ်ညါလၢအဝဲ ယါဘျါတၢ်သ့ဘၣ်နီၤ ဖဲဖဲန့ၣ်န့ၣ် ပှၤဝဲတနီၣ်သးလီၤ ပှၤတသ့ၣ်ညါလၢအမၤမနုၤမနုၤနီၤ ဖးတဖျၢၣ်န့ၣ် အဝဲတၢ်သ့တၢ်ဘၣ်အိၣ်ထီၣ်ဖဲန့ၣ်ခါနီၤ အဝဲစိာ်မူစိာ်ဂဲၤဝဲဒၣ်တုၤလၢဒီး သူၣ်ပှၢ်ထီၣ်သးပှၢ်ထီၣ်ဒီးလီၤလၢအဖိလံၤကၠိကၠိနီၤ ဘျီန့ၣ်န့ၣ် တၢ်ဃဲပူန့ၣ်မ့ၢ်တဲလၢာ်န့ၣ်ကတၢၢ်ဖဲနီၤ မ့ၢ်သုကနၣ်မုာ်မုာ်အသ့ၣ်ညါဘၣ် ကဲတၢ်ဃဲပူမံလီၤမး တၢ်ဃဲ အဝဲ တလီၤစံးဝဲစၢ်ထဲန့ၣ်က့ဘၣ် တၢ်မၤဘၣ်မ့ၢ်တဲလီၤန့ၣ် နကနၣ်နမံယဲန့ၣ်မး မံဘၣ်သးယဲန့ၣ်မး တၢ်ဃဲပူပူ ယကနၣ်မုာ်မး ဒ်သိးလီၤကၢၢ်ယဲ တၢ်မုာ်ဟီဒုးလဲၤကန့ၣ်လီၤမး တၢ်ဃဲပူလၢမုာ်န့ၣ် အိၣ်ဝဲ ယမ့ၢ် ဆ့ၣ်နီၤ ကွၢ်လီၤဖးလီၤ ယလံာ်ကွဲးနီၣ်ဃာ်လၢညါအိၣ် ယဖံ ယဖုကွဲးဃာ်န့ၣ် တဲလၢညါလီၤ ယကွဲးနီၣ်ဃာ်ယဲန့ၣ်အိၣ်မး အမုာ်ဒိၣ်ဝဲ ယဃုထၢက့ၤတခါတခါတခါ တၢ်မုာ်ပကတဲဆိလၢ အဝဲ ယပာ်လီၤသးလၢယကတဲဆိလၢ မုာ် မုာ်ထဲန့ၣ်လီၤမး ဒ်သိး ဖဲအ level ဖဲ အဝဲခီၣ်ထံးတပတီၢ်ယဲန့ၣ်မး level 1 ယဲန့ၣ်မး လီၢ်ခံလီၤန့ၣ် ကထီၣ်တပတီၢ်တပတီၢ်သ့နီၤ ယပာ်ဟဲကွၢ်ယတၢ်တအါဒံးဘၣ်အဃိန့ၣ် ယအဲၣ်ဒိးတဲလၢ ယအဲၣ်ဒိးတဲဂ့ၤဂ့ၤဒံးဘၣ်မး အဃိန့ၣ် ယအဲၣ်ဒိးလၢပှၤမ့ၢ်ဟဲမ့ၢ်အါမး ယအဲၣ်ဒိး ယပြံသးဖိဧါ မ့ၢ်ပှၤလၢကနၣ်တၢ်ဃဲပူမုာ်ကျါန့ၣ်မး အဝဲမ့ၢ်ဟဲအါထီၣ်ဒီး ယကတဲလၢမုာ်အါထီၣ်ယလီၤနီၤ အဃိန့ၣ် ယလိၣ်ဘၣ်ပှၤလၢကွၢ်အံၤနီၤ ပှၤကနၣ်နၤယဲနီၤ နတဲလဲၤလိာ် နပှၤမ့ၢ်တကနၣ်နၤမ့ၢ်တအိၣ်ဘၣ်လီၤ ပှၤ နအိၣ်လၢယဒီး နကပာ်ထီၣ် video တခါခါဒီး အကီခဲယဲနီၤ ပှၤမ့ၢ်တကနၣ်နတၢ်ဘၣ်လီၤဒုးဒီး အဝဲ နမၤတမုာ်ယဲဘၣ်မ့ၢ်ဧါ အဃိန့ၣ် ပှၤမ့ၢ်ကွၢ်မ့ၢ်အါဒီး လီၢ်ခံဒီး မ့ၢ်ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒီး ပမၤပသးဆူဝဲန့ၣ်မ့ၢ်ဧါ အဃိန့ၣ် တဟါညါယကတဲပှဲၤလီၤနီၤ တၢ်ဘျုးတၢ်ဖှိၣ်လီၤ. ဂီၤလၢအဂ့ၤ ဟါလၢအဂ့ၤ မုၢ်ဂၤဖါတံၢ် မုၣ်ကနီၤ ဖိသၣ်ခွါ ဖိဒံဖိသၣ်သ့ၣ်တဖၣ်ကိးဂၤဒဲး ဒီးပှၤကဒိကနၣ်တၢ်ဖိသ့ၣ်တဖၣ်, ခဲခဲအံၤ ဆီကအဲၣ်ဟဲလီၤဒီးလံနီၤ, ကတဲပၠးန့ၢ်သုဒီးတၢ်ဃဲၤပူဖိလၢသီတယုၢ်, မ့ၢ်သုကနၣ်မုာ်ဂၤတမုာ်ဂၤဒီး ခိးကနၣ်ကွၢ်တက့ၢ်နီၤ. တၢ်တဲဝဲဒၣ်တဘျီနီၤ, ဖုအိၣ်ဝဲတဂၤနၤဧၢ, နၤ ဖုတဂၤန့ၣ်အိၣ်လၢသဝီပူၤန့ၣ် အိၣ်ဝဲဘျဲလံ အိၣ်ဝဲတကဲတကီလၢၤဘၣ်နၤ. ပှၤနၤ ပာ်လီၤသးလၢကလဲၤအိၣ်လၢပှၢ်ပူၤတကၠိဖိနၤဧၢနီၤ. ပှၤဖုတဂၤန့ၣ် အဝဲလဲၤအိၣ်လၢပှၢ်ပူၤန့ၣ်နီၤ, အိၣ်ဝဲဖဲန့ၣ်န့ၣ် တသီသီ တသီသီ, တၢ်ဖံးတၢ်မၤတအိၣ်ဘၣ်နၤဧၢနီၤ. အဝဲန့ၣ် သ့ၣ်ညါဘၣ်ဟးဟံးန့ၢ်တၢ်အမဲာ်လီၤတဲာ်လၢလ့ကဆိးလ့ကတြၢ်, အဝဲဟးတုၤထီၣ်ဝဲပာ်တရံးဝဲ ပှဲၤပှဲၤအယီၢ်ဒ့နီၤ, ဒီးသ့ဂံၢ်ဘှီၣ်အဘိမ့ၢ်မနုၤလဲၣ်သ့ၣ်ညါဘၣ်, ဒီးဝံထီၣ်ဒီးထၢၣ်ဒီး အဝဲဒီးအနီၣ်ထီၣ်ဖိတဘိ. ပှၤနၤ ပမ့ၢ်တဲန့ၣ် ဖျါလီၤဂာ်လၢပှၤမူနီၢ်အံၤလီၤနီၤ, ပှၤအူတၢ်သ့ ပှၤမၤဘျါတၢ်သ့ မ့ၢ်ပှၤမၤမနုၤလဲၣ်သ့ၣ်ညါ ဖျါမူနီၢ်လၢသရၣ်ဖးဒိၣ်တဂၤယဲနၤ. ပှၤနီၤ ပာ်လီၤသးတၢ်နံၤန့ၣ်နၤဧၢ နီၤ ကလဲၤဟးလူၤဝ့ၢ်ပူၤနီၤ လၢစီၤပၤဝ့ၢ်ဖးဒိၣ်န့ၣ်နၤ ပှၤနီၤ အဝဲစးထီၣ်လဲၤလံနီၤ ကဘၣ်လဲၤခီဖျိဝဲဒၣ်ကျဲန့ၣ် ကီကီခဲခဲနီၤ အဝဲဒၣ်လဲၤဝဲဒၣ်လၢကျဲန့ၣ်နၤဧၢ လၢလ့တြီၤလးတၢ်ကဆိးန့ၣ်နၤဧၢ ကျဲခံးယုၢ်လၢနီၤ ပှၤအဝဲလဲၤလံနၤ လဲၤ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 ဘျီန့ၣ်နီၤ ပှၤသရၣ်ထံၣ်ဝဲဒၣ်လၢတဲပြဲၢ်တဒုနၤဧၢနီၤ ထံၣ်ဝဲလၢတဲပြဲၢ်လီၤန့ၣ်နၤဧၢနီၤ အဝဲတပာ်သးဒ်သိးတထံၣ်တဲပြဲၢ်ဘၣ် ပှၤသရၣ်ပျံၤတၢ်တနီၤတရဲၣ်နၤ မ့ၢ်တဲလၢန့ၣ် ပှၤနၤဖဲန့ၣ်တဲပြဲၢ်ဒုနာ်က့ထံၣ်အီၤန့ၣ် တဲပြဲၢ်ဒုန့ၣ် ဃၣ်ဃီခိၣ်ဟဲဃီၤလၢအအိၣ်လီၤ ဟဲဃီၤလၢအအိၣ်လီၤတဲပြဲၢ်အဝဲ ဖုတဂၤန့ၣ် အဝဲလဲၤနီၤ ပှၤသ့ၣ်ညါတဲပြဲၢ်ဟဲပိာ်ခံနီၤ ပှၤပျံၤတၢ်လဲၤလိၤနၤ တဲပြဲၢ်နာ်က့သ့ၣ်ညါဘၣ်နၤ တဲပြဲၢ်ပိာ်ထီၣ်အခံလဲၤ တပူၤဃီဒီးနီၤ လဲၤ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 လီၤန့ၣ်နီၤ လဲၤတုၤဝဲဒၣ်လၢထံကျိကၢၢ်နံၤဖး ထံကျိတဘိန့ၣ်ဖးဒိၣ်ညါယဲၢ် နကဘၣ်လဲၤခီဃီၤဖးယံၤညါ ပှၤနၤဖဲန့ၣ်န့ၣ် တၢ်ကီတၢ်ခဲထီၣ်နၤဧၢ နတိၤတအိၣ် မ့ၢ်ချံတအိၣ် တၢ်တအိၣ်နီတမံၤဘၣ် ကဘၣ်ပှီၢ်ထံလီၤဆိကမိၣ်ဝဲ ပှၤနၤ အဝဲသ့ၣ်ခံဂၤန့ၣ်နၤဧၢ နုာ်လီၤလၢထံကျါအံၤနၤ ပှၤ တဲပြဲၢ်နာ်က့နုာ်လီၤလၢထံကျါအံၤနၤဧၢ တဲပြဲၢ်နုာ်လီၤထံကျါန့ၣ် မၤသီၣ်တၢ်နီတစဲးဘၣ် ပှၤမ့ၢ်ဖုတဂၤဒုန့ၣ် အပှီၢ်ထံသီၣ်ညါ ဘိဘိဘၣ်ဘၣ် ဘိဘိဘၣ်ဘၣ် ဝဲမၤသီၣ်ထံသီၣ်ဒိၣ်ရၣ် တၢ်ဝဲပျံၤတၢ် ပှၤ တဲပြဲၢ်န့ၣ်သံကွၢ် ဒီး နဲနမၤသီၣ်ထံဒိၣ်ရၣ်လံ ဒီး ဖုတဲအီၤ ဒီး တၢ်လၢပှၤပှီၢ်ထံသ့န့ၣ်ကဲလဲၣ်, နဲနပှီၢ်ထံတသီၣ်နီတစဲး ဃးမဲာ်ယဲန့ၣ်ဘၣ်လဲၣ်. ပှၤ အဝဲစးထီၣ်တဲဒၣ်တဲပြဲၢ်လံနၤဧၢ, ပှဲၤဒီး တဲပြဲၢ်စံးအီၤ ဒီးနဲနတပျံၤ အဝဲတၢ်လၢနပျံၤဒိၣ်ကတၢၢ်န့ၣ်ကဲမလဲၣ်. တၢ်လၢယပျံၤဒိၣ်ကတၢၢ်ဒီး တအိၣ်နီတမံၤဘၣ် တဲဝဲဒၣ်. သးဝဲဒီး သးတပျံၤတၢ်နီတမံၤဘၣ် ဖုတဲအီၤန့ၣ် ဒီးအဝဲစံးက့ၤတဲပြဲၢ် ဒီးတဲပြဲၢ်န့ၣ် နပျံၤတၢ်မနုၤလီၤ. သးဝဲဒီး သးပျံၤတၢ်တအိၣ်နီတမံၤယဲဘၣ်. သးဝဲဒီး သးမ့ၢ်ဘၣ်လဲၤခီဖျိတၢ်တမံၤမံၤ သးတပျံၤယဲ. သးဝဲသးက့ၤတဲပြဲၢ်ယဲန့ၣ် သးဟးဆီၣ်ဝဲညီဝဲပျံၤသးတၢ်ဟီတဲဝဲ. ပှၤနၤ ခံဂၤန့ၣ် တဲသကိးတၢ်တံနူတံနူဒီး တဲပြဲၢ်တဲအီၤဒီး ပကဲဒီသကိးယၤ လီၢ်ဖုဂၤန့ၣ်တဲဝဲဒီး ကဲဒီသကိးသ့လီၤမး နမ့ၢ်အဲၣ်ဒိးဒီး ပကဲသ့လီၤ ယဲဒၣ်ဒ်အံၤစ့လဲၣ်. ပှၤနၤ အဝဲသ့ၣ်လဲၤတုၤဝဲဒၣ်လၢ ပျီဖးလဲၢ်ပူၤဒီးလံနၤနီၤ. ပှီၢ်ထံထီၣ်ကၢၢ်ခိၣ်အူလီၤ လဲၤတုၤလၢပျီဖးလဲၢ်ပူၤန့ၣ် ပှၤ ဖုတဂၤန့ၣ် ပမ့ၢ်တဲလၢလၢာ်န့ၣ် ဖုတဂၤန့ၣ် ပှၤလီၤဘှံးလီၤတီၤနၤဧၢနီၤ. တဲန့ၢ်တဲပြဲၢ်န့ၣ် သးဝဲဒၣ်သးကဘၣ်မံနီၤအိၣ်ဘှံးဖဲတကၠိၢ်အသၢနီၤ ကဆိကမိၣ်ကမံလိာ်ကွဲကွၢ်တကၠိၢ်ဖိ ဒီးနဲနကလဲၤက့ၤဖဲလဲၣ် သ့ၣ်ညါဘၣ် တဲဝဲသးဝဲဒၣ်သးဆိကမိၣ်သးကလဲၤလီၤလၢဝ့ၢ်ပူၤတဘျီ လဲၤလီၤလၢစီၤပၤဝ့ၢ်ပူၤန့ၣ် ပှၤနၤတဲပြဲၢ်တဲယဲန့ၣ်လီၤ တဲပြဲၢ်ဒုးနသ့ၣ်ညါလီၤ နုာ်လီၤလၢဝ့ၢ်ပူၤလီၤဒုး မၤသီၣ်မၤသဲတၢ်ဟးမၤပျံၤမၤဖုးဝဲညီ ဟးမၤတၢ်ခဲလၢာ်လီၤနီၤ. ပှၤဖဲန့ၣ်န့ၣ် တဲပြဲၢ်န့ၣ် နုာ်လီၤလၢသဝီပူၤလံနီၤ နုာ်လီၤလၢဝ့ၢ်ပူၤအီၤ ဝဲနုာ်လီၤလၢဝ့ၢ်ဖးဒိၣ်ပူၤန့ၣ် နလဲၤလၢစီၤပၤနီၢ်န့ၣ်နၤ ပှၤန့ၣ် တဲပြဲၢ်ဒုးန့ၣ် ပှၤန့ၣ်တပျံၤတၢ်ဘၣ် နုာ်လီၤန့ၣ် ဟးမၤပျံၤမၤဖုးဝဲညီနၤဧၢနီၤ ဟးမၤပျံၤမၤဖုးဝဲညီ ဟးမၤဟီၣ်ဝဲဖိဒံဖိသၣ် ဟးထီၣ်ဝဲဟံၣ်ပူၤ မၤလီၤတဲာ်သးအသီၣ် ဘြီဘြီဘြီ ပှၤတထံၣ်မိၢ်လံၤမိၢ်ပှၢ်ယဲဘၣ်. ပှၤနၤ ပမ့ၢ်တဲဖဲန့ၣ်န့ၣ်နၤဧၢနီၤ တဲပြဲၢ်ဒုးန့ၣ် လဲၤဝဲဒၣ်လၢစီၤပၤနီၢ်န့ၣ် လဲၤနုာ်လီၤလၢစီၤပၤဟံၣ်ပူၤလီၤန့ၣ်နီၤ ဖဲဖဲန့ၣ်စီၤပၤန့ၣ် အိၣ်ဒီးအဖိခွါတဂၤနၤဧၢ, ဖိခွါတဂၤန့ၣ် ပှၤမၤသံလီၤနၤဧၢနီၤ, မၤသံတၢ်လဲၤလိၤလီၤ. ဟးမၤသံပှၤညီလၢတၢ်မူးတၢ်ကမၣ်တအိၣ်ဘၣ်န့ၣ် ပှၤတဲပြဲၢ်ကွၢ်တန့ၢ်, တဲပြဲၢ်ဆိကမိၣ်ဝဲနၤဝဲတဘၢဘၢ အသးကဟံးက့ၤန့ၣ် နကလၤဒ်ဧါနီၤ. တဲပြဲၢ်န့ၣ် ဝၢ်လီၤဟံးန့ၢ်ဝဲ စီၤပၤဖိခွါကလၤန့ၣ် ထုးထီၣ်ဝဲ စီၤပၤဖိခွါကလၤန့ၣ် တၢလီၤဝဲဒၣ်လၢတဲတဖျၢၣ်အပူၤ, တၢလီၤဝဲလၢတဲတဖျၢၣ်အပူၤလီၤန့ၣ်နီၤ, မ့ၢ်တဲလၢာ်န့ၣ် စီၤပၤဖိခွါန့ၣ် သးပနီၣ်သးလီၤဃံၤပရူၤဒ်သိးပှၤကလၤဟးန့ၣ်လီၤ. အိၣ်ဖဲန့ၣ်န့ၣ်နၤဧၢနီၤ, အမိၢ်အပၢ်စီၤပၤန့ၣ် သ့ၣ်ညါလၢၤဘၣ် ပှၤအဖိခွါတဂၤဘၣ်လဲၣ် သ့ၣ်ညါဘၣ်လီၤ, ကအုကစွါတနီၣ်သူၣ်နီၣ်သးလၢၤဘၣ်နီၤ, မ့ၢ်နၤလီၤမံခိၣ်န့ၣ်ဧၢ တတဲတၢ်နီတမံၤလၢၤဘၣ်, ကလၤဟးလံမီၢ်. အဃိန့ၣ်ပှၤနီၤ ဖဲန့ၣ်န့ၣ် တဲပြဲၢ်ဒုးန့ၣ် ဟဲက့ၤနၤဧၢ, ဟဲက့ၤကၠီၤဒီးပှၤကလးလၢတဲပူၤန့ၣ်, ဟဲက့ၤကၠီၤဝဲဒၣ် ကၠီၤပာ်ဖိခွါကလးလၢတဲပူၤန့ၣ် ပာ်လီၤဝဲဒၣ်လၢဖုတဂၤန့ၣ်ကပၤန့ၣ်, တဲဝဲဖု နကွၢ်ဃာ်န့ၣ် တဲလွဲထံၣ် တဲဝဲဒၣ် သးတၢ်လဲၤတၢ်က့ၤအိၣ်ဒံး သးကလဲၤဟးတကၠိ, ကွၢ်ဃာ်န့ၢ်သးမ့ၢ်မူနီၤ, ပှၤ ဖုတဂၤတဲအၢ နတၢ်လဲၤတၢ်က့ၤမ့ၢ်အိၣ်န့ၣ် လဲၤဟီမၤတံာ်တာ်နသးရ့, ပာ်လီၤသးဖဲသးကွၢ်ကျဲလီၢ်ခံ, ဝ့ၢ် ဖုတဂၤန့ၣ် မံနီၤ ဘျီဝဲပၢၢ်ထီၣ်ဂီၤခီလီၤန့ၣ် ကွၢ်ဝဲဒၣ်အ့ၣ် တဲပူၤအိၣ်လၢပှၤကလုာ်ပှၤကလးတကျါကလဲၣ်, အိၣ်ဝဲဒၣ်လၢကၠီၤပာ်ဖိခွါကလး တသ့ၣ်ညါဘၣ်မတၤကလးလဲၣ် တၢ်မုာ်ဟီဒ်န့ၣ်နီၤ ဖုန့ၣ် လဲၤလီၤဝဲဒၣ်လၢဝ့ၢ်ပူၤန့ၣ် ပှၤတဲတၢ်သီၣ်ဘြီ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  ပှၤပဒိးပဒ့ၣ်တၢ်သီၣ်ဒီး ဒူၣ်နၤကၠီၤပာ်ကိးပသူကိးပတီၤနီၤ ပှၤဖိခွါတဂၤအံၤဘၣ်မနုၤလဲၣ်နီၤ, လီၤဝံၤလီၤဝါကသံလီၤနီၤ ကပၢၤထီၣ်ကမနံၤယွၤဝါဟိ မျဲၢ်မျီၢ် ဃၣ်ခိၣ်လ့ထံဃၣ်ခံလ့ထံ အၢ ကလၤဟး မၤတဘၣ်လၢၤဘၣ်နီၤ ပှၤနၤဖုတဂၤန့ၣ် လဲၤလီၤလၢဝ့ၢ်ပူၤလီၤန့ၣ်နီၤ ကၠီၤပာ်ပျဲၢ်ထံၣ်နၤဧၢနီၤ, ကၠီၤပာ်ပျဲၢ်တဲဆိကမိၣ်လီၤ တဲသကိးတၢ်တံၢ်နိတံၢ်နိဒီး သမူသကိးကျါန့ၣ် တဲဝဲဝ့ၢ်ပှၤတဂၤဒုးဖျါလီၤတိၢ်လီၤဆီနၤ, ပှၤဒုးဖျါလီၤဂာ်လၢပှၤမူးပှၤနီၢ်လၢမၤဘျါက့ၤ မၤဘျါက့ၤပှၤဆူးပှၤဆါသ့ၣ် ပှၤကလၤဟးသ့ၣ်သ့ၣ်နီၤ, ပှၤဝဲတဲကန့ၣ်လီၤန့ၣ် တၢ်နကွၢ်လီၤဂာ်ယဲၢ်ဖုတဂၤန့ၣ် ပှၤ အဝဲပာ်ထီၣ်ယီၢ်ဒ့လိၤမ့ၢ်ဒီး မနုၤလဲၣ်သ့ၣ် ပှၤသ့ၣ်ဂံၢ်ဝၣ်ဂံၢ်ဒီးတၢ်ဃံတၢ်ကွဲနၤဧၢ, ဒီးတၢ်မိၢ်တၢ်မဲလံၤထီၣ်ဝဲလီၤကစိလီၤကစဲးနီၤ မ့ၢ်တဲလၢလၢန့ၣ် ပှၤတဲအီၤ ဒီးဖု နမၤစၢၤ စီၤပၤဖိခွါသ့ဧါ, စီၤပၤဖိခွါန့ၣ်ကသံလီၤ ကကသံခဲခဲလီၤ နမ့ၢ်မၤစၢၤဒ်ဂ့ၤလီၤ. ပှၤနၤဖုတဲအီၤဒီးဖဲလဲၣ်, သုတၢ်န့ၣ်မ့ၢ်မ့ၢ်ယၤ မတၤဒုး တၢ်ကီတၢ်ခဲအိၣ်ထီၣ်လဲၣ်. ပှၤဖုတဂၤသံကွၢ်ဝဲ, ဒီးတမ့ၢ်ဘၣ် စီၤပၤဖိခွါန့ၣ် အဘၣ်မနုၤပှၤတသ့ၣ်ညါနီတဂၤဘၣ် ဒီးနမ့ၢ်ချုးဒီးနလဲၤကွၢ်ဝဲမး, ပကဟ့ၣ်နၤတၢ် အဝဲ ပကသံကွၢ်နၤစီၤပၤ ဒီးသ့ဝဲသၢ, ဒီး နပျဲထံၣ်ယၤလၢစီၤပၤဆိဟီ, ဖုတဂၤတဲ ဖုတဂၤန့ၣ် အဲၣ်ဒိးထံၣ်စီၤပၤမး, ပှၤက့ၤကိးန့ၢ်ဖုတဂၤန့ၣ်လၢ အဝဲစီၤပၤနီၢ်န့ၣ်နၤ လၢစီၤပၤဟံၣ်ပူၤန့ၣ်နၤ, ပှၤတဲစီၤပၤဧၢ, ဖုဟဲတဂၤနၤဧၢ, ဖုတဂၤတဲသးမၤဘျါထီၣ် သးမၤ ဂ့ၤထီၣ်နဖိခွါသ့လီၤ. ပှၤ စီၤပၤနၢ်ဟူဝဲန့ၣ် စီၤပၤသးခုနၤ စီၤပၤဟဲထီၣ်လီၤဒုန့ၣ် ပှၤ ဖုတဲ စီၤပၤဧၢ, တဲဒၣ်နတၢ်ဂ့ၢ်ကီမနုၤလဲၣ် နတဲပျးထံၣ်. စီၤပၤတဲအီၤဖု, သးဖိခွါတဂၤတအိၣ်ဆူၣ်အိၣ်ချ့ဘၣ် ကလီၤဝါကသံခဲခဲလီၤ ကလၤဟးလံ ဆိကမိၣ်ဒုး, ဒီးနမၤမူထီၣ်မ့ၢ်သ့ နမၤဂ့ၤထီၣ်က့ၤအီၤမ့ၢ်သ့ဒုး သးကဟ့ၣ်နၤတၢ်လၢယ တၢ်အိၣ်ယကျိၣ်ယစ့ယနီၢ် ယကဟ့ၣ်နၤဟီၣ်ခိၣ်လီၢ်မတၤလီၢ် ယကဟ့ၣ်နၤ တၢ်လၢနလိၣ်ဘၣ်န့ၣ် ယကဟ့ၣ်နၤခဲလၢာ်လီၤ. နမၤဘျါယဖိခွါမ့ၢ်သ့န့ၣ် ပှၤနၤဖုဂၤဒီးနၢ်ဟူထီၣ်တၢ်သ့ၣ်ညါဝဲ, ပှၤဖိခွါကလၤအိၣ်လၢတဲပူၤလၢကၠီဝဲန့ၣ်လီၤဒီး, ပှၤ ဖုတဂၤန့ၣ်တဲတဘၣ်နီတမံၤဘၣ်, ဟ့ၣ်သးတၢ်ဆၢကတီၢ်, ပာ်ဃာ်န့ၢ်သးနဖိခွါဖဲတၢ်ပျီပူၤန့ၣ် သးကမၤသုဝဲန့ၣ်သုအိၣ်အံၤစဲအီၤတဲဝဲ, ပှၤ ဖုတဂၤန့ၣ်နၤဧၢ, နီၢ်တ့ထီၣ်နၤတ့ထီၣ်မတၤလၢသ့ၣ်ညါမ့ၤခိၣ်ထံခိၣ်ပာ်ထီၣ်ဝဲဒွဲၣ်ထီၣ်ပနူၢ်ပနဲနၤဧၢနီၤ, မ့ၢ်တဲလၢလၢာ်န့ၣ်တၢ်န့ၣ် တကျၢၤနီတမံၤဘၣ်ဖုဂၤန့ၣ် အိၣ်လီၤတၢ်သ့ၣ်ညါဝဲလံဒီး မ့ၢ်က့ၤအူနုာ်လီၤဝဲတၢ်အူတစဲးလၢ မ့ၢ်ပာ်လီၤဝဲတဲလၢာ်န့ၣ် အကလၤက့ၤနုာ်လီၤထံဧါ. ပှၤနၤဖုတဂၤန့ၣ် မၤထီၣ်ဝဲဒ်သိးမ့ၢ်အူတၢ်သ့မတၤသ့ဧါ ဝဲစီၤပၤကွၢ်အပှၤကနၤနၤ ပှၤဖုတဂၤန့ၣ် မၤဝဲဆှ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 ဲ မ့ၢ်မနုၤလဲၣ်သ့ၣ်ညါမး ဟးဝံၣ်ကံဒ့လ့ထံလ့ထံ မၤဝဲတီၢ်ဝဲဒီးတၢ်သၣ်ဖိသၣ်ကရကရနၤ ပှၤနီၤ အဝဲပာ်ထီၣ်ဝဲဒၣ် တၢ်ဘိၣ်တဘိၣ်န့ၣ် တတီၤဖဲစီၤပၤဖိခွါသးနီၢ်ပှၢ်န့ၣ်လီၤန့ၣ်နီၤ အိးထီၣ်ဝဲခိၣ်လီၤန့ၣ် ဒ်သိးသုစီၤဝဲဒ်သိးအူနုာ်ဝဲနီၤ ဝဲဝါလၢန့ၣ် ဝါ တၢ်ကၠိဖိန့ၣ် စီၤပၤဖိခွါနီၣ်ထီၣ်သးနၤဧၢနီၤ နီၣ်ထီၣ်သးနၤကလၤက့ၤနုာ်နၤဧၢနီၤ မ့ၢ်တဲလၢလၢာ်န့ၣ်နီၤ စီၤပၤဖိခွါန့ၣ် နီၣ်ထီၣ်သးန့ၣ် ပှၤဧၢ အပၢ်ဒုးသူၣ်ခုသးခု စီၤပၤသူၣ်ခုသးခုနၤဧၢနီၤ သူၣ်ခုသးခုန့ၣ် တဲလၢာ်တဂ့ၤနၤဧၢနီၤ ဖဲန့ၣ်န့ၣ် ဖုတဂၤန့ၣ်နၤဧၢနီၤ မ့ၢ်တဲလၢလၢာ်န့ၣ် နီၤ န့ၢ်ဘၣ်ဝဲစီၤပၤတၢ်ထူးတၢ်တီၤတၢ် မတၤဒ်လဲၣ်နီၤ ဟီၣ်ခိၣ်လီၢ်မတၤလီၢ်သ့ၣ်တဖၣ်ခဲလၢာ်ခဲဆ့နီၤ. ပှၢ်ဖဲန့ၣ်န့ၣ်နၤဧၢ, နတဲပြဲၢ်တဒုန့ၣ် နီၣ်ထီၣ်ဖုနီၣ်ဘၣ်လၢတဲပြဲၢ်ဒု တဲပြဲၢ်ဒု ပှၤအ့ ပှၤအ့ ပှၤကနၣ်မး ဟ့ၣ်ယၤ အဝဲတဲကျဲကဲဒဲသကိးဒီးယၤဒီး ဟ့ၣ်ယၤတၢ်တကျဲၤဒု တၢ်မၢ တဲဝဲဒၣ် မိၣ်သးထံၣ်ဒီးတဘျီဒံး ပှၢ် မ့ၢ်တဲလၢယံၤဒုန့ၣ်နီၤ မ့ၢ်တဲလၢအဖုန့ၣ် တဲပြဲၢ်ဒုန့ၣ်ဟဲက့ၤနၤဧၢနီၤ တဲသကိးတၢ်ဒီးဖုတဂၤန့ၣ်နၤ ဒီးဖုနမၤအံၤလီၤအံၤ ဒီးနတူၢ်ထီၣ် ယမၢနဟ့ၣ်ယၤတၢ်ဘိၣ်တၢ်စၢၤခါန့ၣ် နမၤဘျီ ဒီးသ့ၣ်ညါဘၣ်ဒၣ်ဟဲက့ၤကၠီဝဲဘျီဒီး အကလၤက့ၤနုာ်က့ၤလၢစီၤပၤဖိခွါပူၤန့ၣ် ခဲယဒ်သိးဒီးယမၤမူထီၣ်စီၤပၤဖိခွါန့ၣ် ခဲယန့ၢ်ဘၣ်တၢ်ဒၢဒိၣ်ဒံးဧါ, နအိၣ်ဒီးယၤဖဲနီၤ လၢလၢလီၢ်လီၢ်လီၤ ပအိၣ်ခံဂၤ ပှၢ် ပှၤကွၢ်ဝဲအဝဲသ့ၣ်အိၣ်ခံဂၤန့ၣ် ပှၢ်ဖုတဂၤန့ၣ် ဟးတဲဒၣ်တမှံဒၣ် ပှၤတဲဖုတဂၤဟးတဲတမှံဒၣ်မနုၤလဲၣ် ပှၤ ဟးတဂၤဒီး ပှၤထံၣ်တဂၤဒီး တဲပြဲၢ်ပှၤတထံၣ်ဒီး တဲဒၣ်တံနူတံနူခံဂၤန့ၣ် ပှၢ်ပှၤကွၢ်လီၤတိၢ်လီၤဆီနၤဖုတဂၤန့ၣ် ပှၤပာ်သိးဝံသရၣ် ဝံဖးဒိၣ် သရၣ်ဖးဒိၣ် တၢ်အူတၢ်ပီသရၣ်ဖးဒိၣ်နီၤ, ပှၢ်ပှၤပာ်ကဲအီၤနၤ ပှၤဖဲန့ၣ်န့ၣ်နၤဧၢနီၤ, မ့ၢ်တဲလၢလၢာ်န့ၣ် တဲပြဲၢ်ဒုန့ၣ် တၢ်မုၢ်ဃၢ်ဒုန့ၣ် မၤစၢၤအီၤနီၤ ကဲဒီသကိးအဲၣ်လီၤဖုလီၤသးနၤ, မ့ၢ်တဲလၢာ်န့ၣ်နီၤ, တၢ်ဃဲပူဖိန့ၣ်ကတၢၢ်ဖဲဖဲန့ၣ်လီၤ. သုကနၣ်မုာ်အါတမုာ်အါသ့ၣ်ညါဘၣ်. ဆိကမိၣ်သုကနၣ်ကမုာ်လီၤနီၤ, တၢ်ဃဲပူကျါအါတက့ၢ်လၢအဖုလီၤ, တၢ်ဝဲဖိသၣ်မံဂီၤလီၤမး. ပှၢ်ဒီပုၢ်ဝဲၢ်သ့ၣ်နီၤ ဟဲဒီးလံနီၤ, ယတဲဘၣ်ဃးဒီး ပှၤဖှီၣ်ဖိတၢ်အိၣ်မူတၢ်အဲၣ်သ့ၣ်တဖၣ်ဒီးမိၤဆိသ့ၣ်တဖၣ် ပှၢ်ဝဲတဲဝဲကနၣ်တမုာ်ဘၣ် ဝဲကနၣ်ဘျဲလံနၤ, ပှၤအဲၣ်ဒိးကနၣ်လၢတဲပြဲၢ်ဒ်သိးတၢ်ဆီၣ်တၢ်တၢ်လီၤတၢ်ယဲန့ၣ်မး, ဒီးတၢ်ခါန့ၣ်ဒုးတၢ် ဘၣ်နီတမံၤပလဲၣ် တၢ်ခါန့ၣ်ဒုး ပတဲဘၣ်လၢနၤ ပကတဲဘၣ်ဃးဒီးတဲပြဲၢ်နီၤ, တၢ်အဝဲတၢ်လီၤပျံၤသ့နီၤ တၢ်ဆီၣ်တၢ်သ့ၣ်န့ၣ်ဧါ, ပှၤယဘၣ်ဘူဘျီယဲ လၢညါဖဲယအိၣ်ဒံးမဲရမိၢ်ခါန့ၣ်မး ပှၤ ဖဲကျဲကံၣ်နၢၣ် ဝဲတဲကိးယဲၢ်ကးကိးယဲၢ်ခးဘၢၣ်စၢၤဖဲထံထီၣ်ပၢၢ်န့ၣ်ဒ်ဧါ, ပှၤလၢညါဘျီယဘၣ်ဖဲန့ၣ် ယကလၤကဟးအီၤဒီး တၢ်န့ၣ်ကဲသးယဲမး တၢ်န့ၣ် ယဲသကိးတဂၤဒီး အဝဲအဲၣ်ဒိးလဲၤဟးအိၣ်သကိးတၢ်အဲၣ်တီဒီး တၢ်အဲၣ်တီအိၣ်လၢကိးသၢဒီး ပှၤတၢ်န့ၣ်ဘၣ်လဲၤခီဖျိဒီးထံထီၣ်ပၢၢ်ကျဲတဘိန့ၣ်နၤ, ပှၤအဝဲလဲၤ အဝဲကိးယၤသကိး သဲသးကလဲၤအိၣ်သကိးသးဖိသၣ်မုၣ်ဂၤတဲဝဲ, လဲၤပိာ်သးခံ သးလဲၤတဂၤတမုာ်ဘၣ် တဲအီၤဘၣ်နီတမံၤလၢသကိးလဲၤသ့လီၤ, ကဲလဲၤလီၤန့ၣ် တၢ်ပလဲၤတၢ်န့ၣ် ဘၣ်လၢဟါလီၤခီ 6 နၣ်ရံၣ်လံဒီးတၢ်ခံးလံဒီး ပလဲၤတၢ်န့ၣ်လဲၤကၠီၤဒးမံတဖျၢၣ်အံၤလီၤဘျီဒီး အဝဲလဲၤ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 အိၣ်သကိးဖိသၣ်မုၣ်လီၤ, ပှၢ်အတၢ်န့ၣ် အဝဲဆ့ၣ်နီၤအူကလံၤဒီးဖိသၣ်မုၣ်အစ့ထီၣ်လီၤဒီး တၢ်နကွၢ်လီၤနၣ်ရံၣ်န့ၣ် ဘၣ်လၢ 8 နၣ်ရံၣ်ကဘၣ်အံၤလီၤဒီး တၢ်ဖဲ 8 နၣ်ရံၣ်မ့ၢ်ဘၣ် ပှၤမ့ၢ်ဒိ မတၤလဲၣ် ပှၤဒိတၢ်သီၣ်တိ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 န့ၣ်ထံၣ်ဧါ, ခွံထံၣ်ဧါ ဃိးထံၣ်ဧါတခါန့ၣ် တနီၣ်ဘၣ်လၢၤဘၣ်, ဖးတၢ်လၢမၤသးလၢနီၣ် ဘၣ်လၢ 2000 ဖဲလဲၣ်တၢ်န့ၣ် 2004 ဖဲန့ၣ် ဘၣ်ယၤဖဲန့ၣ် ပှၢ် ဘျီဒီး ယတဲသကိး ယဲယကဘၣ်ဒံးလၢအသၢ ယဘၣ်က့ၤမံက့ၤဂဲၤဒီး မိၣ်သးမံလံ, ဒီးတဲဝဲနမ့ၢ်အဲၣ်ဒိးက့ၤနက့ၤဒီး ဒီးအဝဲတဟ့ၣ်တ့ၢ်ယၤဒးမံဒီး အဝဲကၠီၤလၢဒးမံဘျီဒီး ယဲယဘၣ်ဟဲက့ၤန့ၣ် ယဟဲက့ၤကၠီၤတဝီပနဲတဘိ ဖဲနဒွဲၣ်နကွၢ်လီၤခီၣ်ထံးဖျါဘၣ်ပနဲမ့ၢ်ဧါ, ပှၤခံ ယဟဲက့ၤဝဲတဂၤန့ၣ် မုၢ်နၤခီဒီး တၢ်န့ၣ် 8 နၣ်ရံၣ် 9 နၣ်ရံၣ်လံဒီး ဟဲက့ၤတဂၤလီၤဒီး ဖဲထံတီပၢၢ်န့ၣ် ထံၣ်ဧါ ပှၤတုၤဖဲထံတီပၢၢ်န့ၣ် တၢ်ယသ့ၣ်ညါလံ ပှၤတဲလၢညါဟူကဲၤကဲၤ တၢ်လီၤတၢ်တၢ်ဆီၣ်တၢ်မးမးဖဲန့ၣ်, ပှၤယဟဲက့ၤတၢ်တဟါန့ၣ် ကလဲၣ် ဟဲက့ၤလီၤဒီး တုၤဖဲထံတီပၢၢ် ပကတုၤဒီးထံတီပၢၢ်ကွၢ်န့ၣ်ဖျါလံ ဖဲသ့ၣ်တခိၣ်န့ၣ်န့ၣ်, ဘျီဒီး ဟဲက့ၤဒီး တၢ်ကွံာ်လီၤလၢကျိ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  အဝဲလီၤတဲာ်ဖဲမဲာ်ညါဟိ ကျဲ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  လၢဖျၢၣ်ပှၤခံ, ယကွၢ်လီၤဒၣ် ယလ့ဒၣ်မံန့ၣ် ယမၤဒီးအဝဲပနဲန့ၣ် ကွၢ်ဖျါလၢဖျၢၣ်ဟဲလီၤတဲာ်ဖဲခီၣ်ထံး, လီၤတမ့ၢ်ဝဲဆိသး လၢဟဲလီၤရ့လၢ ကစၢၢ်ကပၤလိၤအသး တၢ်အိၣ်ကစၢၢ်ကပၤဖဲန့ၣ်ဘိလီၤဒီး ဘၣ်ဃးဝဲလဲၣ်, လဲၤတကုးဖိတုၤဖဲလၢဖျၢၣ်န့ၣ်န့ၣ် အဝဲ လၢသၢတိၢ်လွံၢ်တိၢ်အဝဲဟဲလီၤတဲာ်ညါ, ကွံာ်ဝဲတိၢ်ထီၣ်ထီၣ်, ဘျီဟဲလီၤတရိးထီၣ်ထီၣ်, တၢ်တမ့ၢ်လၢၤဘၣ်နၤဧၢ, ကစၢ်ဘျီဒီး ယဖံဝဲဒ်သိး ကလံၤဟဲဘၣ်လၢယနၢ်ကုန့ၣ်, ဘျီဒုးဒ်သိး တၢ်ဟဲဝါဃီၤခွါလၢနၢ်ကုယဲန့ၣ်မး, ဘျီယကွၢ်ဂီၤကိကွၢ်လၢ လၢသ့ၣ်ခံန့ၣ် ကစၢ်ဧၢ, တၢ်ဆံၣ်နီၤတဂၤဝါပၢၢ်လီၤန့ၣ် ကစၢ်ယခိၣ်ကဖီနၢ်ကဖီ နီၣ်လီၤဘၣ်, ယစံၣ်ညါန့ၣ် ခီၣ်ဖံးန့ၣ်တဲနၤ ယဒၢမးတချုးဘၣ်, ယဒၢခါန့ၣ်န့ၣ် တပျၢ်လၢကၠီတဲနၤ ယတဖိတပှၢ်တဲန့ၣ်, ဒီးဘျီန့ၣ် ယကလၤကဟးအီၤဒီး ထံတပှၢ်တၢၢ်န့ၣ်, ပှၤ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 ဒီးဘျီန့ၣ် ဘၣ်ဖးနၤ, လီၢ်ခံတလဲၤနီတဘျီလၢၤ မုၢ်နၤခီ, လဲၤနီတဘျီလၢၤဘၣ်ကျဲတဘိန့ၣ် တၢ်ဆီၣ်တၢ်ယလီၤမး ဆီၣ်တၢ်တလီၤပျံၤထဲန့ၣ် ဘၣ်တၢ်မၤအီၤဒုးပှၢ်န့ၣ် ဟးထံၣ်ဒၣ်ယဲန့ၣ်, တၢ်ထံၣ်တၢ်ဖးဝါဒုးန့ၣ် ဖးန့ၣ်ဒီးဆ့ၣ်နီၤလၢသ့ၣ်ခံ တၢ်ဝါပၢၢ်လီၤဒီး နကွၢ်ဖျါမုၢ်နီၢ်နီၢ်န့ၣ်, ဒ်သိးပှၤကၤထီၣ်ပ့ၤက့ၤန့ၣ် ပှၤကစၢ်ဧၢ, အခိၣ်ဆူၣ်န့ၣ် သူရုၢ်လီၤစဲးဖးထီကံ, ပှၢ်ဒီးဘျီန့ၣ် လၤကဟးဒီး မ့ၢ်ပှၤဆီၣ်တၢ် မ့ၢ်ပှၤကညီဆီၣ်တၢ်သ့ၣ်ညါ ဒီးနလဲၤဆီၣ်နအိၣ်ဖဲန့ၣ်တဂၤဘိဘၣ် မ့ၢ်တၢ်ဆီၣ်လီၤဝဲလဲၣ်, နလဲၤဆီၣ်မး နဆီၣ်မ့ၢ်ဘိ လၢတၢ်က့ၤဆီၣ်ကဒါကနၤယါ, ဖဲန့ၣ်ဒီးဘျီပှၤကလၤကဟးန့ၣ် နလိၣ်တစဲးလၢ ဟဲက့ၤတဲပှၤညီပှၤနာ်အီၤနီတဂၤဘၣ်စ့ ကဲတၢ်လဲၤခီဖျိတခါမးနီၤ, ဘျီဒီး ဖါတံၢ်တဂၤမဟါကယလဲၤအိၣ်သကိး, ပှၤ အဝဲတဲဖိဒိၣ်ခွါ, ပှၤမဟါကနွံခံနွံဒီး ဖါတံၢ်တၢ်ဘၣ်သး တၢ်ဘီၣ်နီၢ်ကဲးတဲဝဲ, တၢ်ဆၢကတီၢ်ခဲအံၤဘၣ်ဖဲလါကဘိးထီၣ်ပှဲၤဖဲန့ၣ်မး တဲဝဲသးလဲၤဆ့ၣ်နီၤလၢဒဲဖိပူၤန့ၣ် သးဆ့ၣ်နီၤအိၣ်ခိး ဆ့ၣ်နီၤအီၣ်ထံချီဃဲဃဲနီၤ လဲၤဆ့ၣ်နီၤခိးဆၣ်ဖိကီၢ်ဖိဟဲအီၣ်ဘုန့ၣ်, ပှၤ အဝဲ ဘၣ်ဖဲန့ၣ်တၢ်ခံးလီၤယၤယၤဖဲကွၢ်တၢ်ဖျါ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  လါဆဲးလီၤကပီၤယဲန့ၣ်မး တၢ်ကွၢ်လီၤလၢ အဝဲသးဃုာ်ကျါပူၤန့ၣ်, ကွၢ်ဝဲဒီးတဲဝဲ ထံၣ်ဝဲဒၣ် တၢ်ဟူးဖျါဝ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 ါဂဲၤကလံၣ်လဲၤလိၤဖဲဃုာ်ပူၤန့ၣ်, ဘျီဝဲ ဆိကမိၣ်ဝဲသးမ့ၢ်သၣ်ချံ တမၤတၢ်ဘၣ်ဟီ မ့ၢ်မ့ၢ်သၣ်ချံလီၤကဒုယဲန့ၣ်ဟီ မ့ၢ်သးပှၢ်တၢ်ဘျီ, ဘၣ်ဃးဝဲလဲၣ်တဲဝဲဒၣ်, တၢ်ကၠိဖိတၢ်ဟီၣ်သီၣ်ဒ်သိးဖိသၣ်ဟီၣ်သီၣ်န့ၣ် ဒီး တၢ်ခါတမ့ၢ်လၢၤဘၣ်တဲဝဲ, ဟဲဘူးထီၣ်ဘူးထီၣ်ဘူးထီၣ်လီၤဒီး တၢ်န့ၣ် သးခိၣ်ကဖီယဲၢ်တၢ်အိၣ်တဂၤဒီး ပှၤ တဲဝဲ ဒ်သိးတဲဝဲန့ၣ် တၢ်ဟဲဘူးထီၣ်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 ကီး ယဲၢ်ကွၢ်လီၤဖဲဟံၣ်ခီၣ်ထံးလဲၣ် တဲဝဲဒၣ် ဖဲဒဲခီၣ်ထံးလဲၣ် ပှၤ တဲဒၣ် တၢ်တၢ်မ့ၢ်လၢၤဒီး တၢ်န့ၣ်န့ၣ်ဒီး တၢ်တဲပြဲၢ်ဒု တပြံဒုဒီးတဲဝဲ အခိၣ်ကီးဖီထီၣ်ပှၤဟဲနုာ်လၢဟံၣ်တၢ်တရူးတီပသ့ၣ်ထုးဝဲဟံၣ်ကပူၤကပၤသီၣ်ညါ ဘိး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  ပှၤ ပှၤ တဲသးကလၤကဟါမးလီၤတဲဝဲ, ဟဲက့ၤပၢ်သရၣ်စံၣ်တၢ်ဖိက့ၤ ကံၣ်ဝဲလၢဟံၣ်န့ၣ် ကံၣ်မုၢ်နၤခီ တၢ်လါကပီၤကွၢ်လီၤခီၣ်ဒ့ဖျါဒီး အပှၤတဲဒၣ် နီၢ်ဒုးခီၣ်ဖံးခီၣ်ဖျီၣ်ခီၣ်ဖံးလၢၤဘၣ်တဲဝဲ, တၢ်လီၤတၢ်ယဲန့ၣ်အိၣ်မးနီၤ, အဝဲသးက့ၤတုၤထီၣ်လၢဟံၣ်ပူၤထံၣ်န့ၣ် သးမၤစၢၤသးဝ့ၢ်မနုၤလီၤဒီးသ့ၣ်ညါဘၣ်တဲဝဲ, လီၢ်ခံတဲဒၣ် သးဃုာ်ကျါပူၤန့ၣ် သးလဲၤတဂၤမးတဘူၣ်လၢၤဘၣ်, လဲၤမုၢ်ဆါခီန့ၣ်မးန့ၣ်ပျံၤတၢ်ဒံးတဲဝဲ ပှၤတၢ်ဘၣ်ဖဲန့ၣ်တဘျီနီၤ, တၢ်ဘၣ်တၢ်ဘၣ်ဒီးလၢညါတဘျီန့ၣ် တဲဝဲ တၢ်လိၣ်န့ၣ် အါတက့ၢ်တၢ်ဂ့ၤတၢ် တၢ်လီၢ်ဆူၣ်ယဲၢ်တၢ်, တၢ်ဘၣ်လၢညါတဘျီန့ၣ် တဲဝဲ ဖဲဖဲသးလဲၤမံလၢသးဒဲပူၤလီၤတၢ်တဘျီန့ၣ် မံဒီး မုၢ်နၤခီလံတၢ်န့ၣ် ဘၣ်နၣ်ရံၣ်ခွံနၣ်ရံၣ်ဆံ အီထံချီမ့ၢ်အီထံဝံၤ တဲဝဲ ဆိကမိၣ်ဝဲမံနီၤလၢစၢၤဝဲ မံနီၤလၢစၢၤပူၤဒီး အိးဘၢထီၣ်ခိၣ်သၣ်ဃံဒီး တၢ်လီၢ်ဖဲန့ၣ် ပှၤညီတအိၣ်ဘိအံၤဘၣ် လဲၤအိၣ်လၢဒဲပူၤ အိၣ်လၢပှၢ်ပူၤဒီး တဲဒၣ်သးလုးထီၣ်ယၢ်သး အိၣ်အိးဘၢထီၣ်ခိၣ်သၣ်ဃံလၢစၢၤလိၤန့ၣ် ဆိၣ်ဖိပှၤတဂၤဟဲထီၣ်လၢသးဒဲပူၤ ဟဲထီၣ်ပၢ်လၢဘျီဒီး ဟဲထီၣ်ညါ ဘျီစံးဝဲ ဒိၣ်ဖု မံလံဧါ လီၤသးဆိကမိၣ်တၢ်တပာ်သူၣ်ပာ်သးနီတမံၤ သးဆိကမိၣ်သးလၢ သးသကိးလဲၣ်တဲဝဲ အဆိကမိၣ်လၢအသကိးဂၤန့ၣ်မး အသကိးဟဲကိးယၤန့ၣ် ဘျီဒီးအဝဲတပာ်သူၣ်ပာ်သးနီတမံၤဒီး ဘျီသး တဲဒၣ် စံးသး လီၤဝဲ သၢစဲးကး လွံၢ်စဲးကးလီၤဒီး အိးထီၣ်ခိၣ်ကွၢ်တၢ်တထံၣ်နီတမံၤဒီး ကးကၢ်ဧၢ ဖဲန့ၣ် သရၣ်ခိၣ်ကဖီနၢ်ကဖီမးတဘၣ်လၢၤဘၣ်တၢ်န့ၣ် ပှၤ တၢ်လီၢ်လီၢ်န့ၣ်တၢ်ပှၤသံဆူၣ်ဝဲသံစူၤဝဲမၤသံ လၢညါပယီၤခး ပှၤညီဖဲန့ၣ် အိၣ်ဒီဒူၣ်ထံၣ်ဧါ ပယီၤခးသံ ဝီညီခးသံပယီၤဖဲန့ၣ် တၢ်လီၢ်ဆူယဲၢ် အဃိန့ၣ်ပှၤ အဝဲတဲဒၣ်န့ၣ် ပှၤလီၤပျံၤယဲၢ် လဲၤအိၣ်ဘူၣ်ဘၣ်ယၤတဂၤဒီး ဖဲန့ၣ်တၢ်လၢညါ လၢညါန့ၣ် ယလဲၤဘၣ်ယမၤတၢ်လီၢ်ကျါန့ၣ် တၢ်မၤဒီးယလဲၤဘၣ် ကျဲပူၤခဲကဲဒုးလဲၤဘၣ်မး လ့လိာ်ဘၣ်ကိးမုၢ်နံၤမး တၢ်မၤဒီး တၢ် ပျံၤယဲၢ်ယဲၢ် မ့ၢ်နတၢ်ခံးဒီးဖဲဒၣ်နအိၣ် ဟါလီၤခီ တမ့ၢ်ဒ်သိးလၢနအိၣ်လၢဝ့ၢ်ဝဲ ဖဲဒၣ်တၢ်ခံးဆူဒီး ပှၢ်ပူၤဒီးမ့ၢ်တဲလၢလၢ ကွၢ်လီၤဟံၣ်မဲာ်ညါန့ၣ် ပှၢ်ပူၤ ကွၢ်လီၤဟံၣ်လီၢ်ခံပှၢ်ပူၤလၢ တၢ်လီၤပျံၤယဲၢ် တၢ်နၤန့ၣ် ဆ့ၣ်နီၤတဲသကိးဒၣ် ဝ့ၢ်ဝါ ဝ့ၢ်ဝါ တဲဘၣ်ဃးဒီးတဲပြဲၢ်လဲၤခီဖျိဘၣ်ကဲန့ၣ်ဒီး ပှၢ်ဖံတဂၤနာ်က့ လၢတၢ်ကပၤန့ၣ် ဒီးဖိဒိၣ်ခွါယဲနာ်က့ ယဘၣ်ဘူးလၢညါဘျီယဲတဲဝဲ ဒီးယကဖံဒီးနဘၣ်ဘူးယဲလီၤ ဒီးသ့ၣ်ညါဝဲလဲၣ် တဲဝဲတၢ်တဘျီန့ၣ် ပှၤတဲ အဝဲတၢ်ဒိၣ်ကီၤလီၤယါ တဲဝဲဒၣ် တၢ်ဒိၣ်ကီၤလီၤဒီး ပှၤဟးစံၣ်လူၤ ပှၤဟးတီၢ်သီၣ်တၢ်ဘူးဘူးဘၣ်ဘၣ်ဘူးဘၣ် ဖဲန့ၣ်အခါန့ၣ် ဘၣ်လၢတၢ်ခံးလီၤကယီကယီယဲန့ၣ်မး နကွၢ်ဖျါန့ၣ်မး ပှၤမဲာ်သူမဲာ်သၣ် တကဲန့ၣ်မး ဖဲနကွၢ်ဒၣ် ဖဲဟးလီၤခီလွံၢ်နၣ်ရံၣ်ယဲၢ်နၣ်ရံၣ်ယဲၢ်န့ၣ်မး ဘျီဒီးတၢ်န့ၣ် ပှၤစံၣ်လူၤဖဲလဲၣ်သ့ၣ်ညါဘၣ်သီၣ်ဘူးဘူးဘၣ်ဘၣ်လၢဟံၣ်ခိၣ်ဟံၣ်ဃၢၤ တဲဝဲဒၣ်သးအိၣ်လၢဟံၣ်ပူၤဒီး သးဆိကမိၣ်သးသးကလဲၤလီၤလၢ ဟံၣ်လီၢ်ခံထံခိၣ်လီၢ်န့ၣ်မး သးကလဲၤ ဘျၢၣ်ထံကဖီထီၣ်မ့ၢ်ဧါ မ့ၢ်တၢ်န့ၣ်ယလဲၤကမၤတၢ်တခါခါတဲဘၣ်ယၤသးပနီၣ်လံ ဘျီဒီးတဲဒၣ်သးလဲၤဃီၤဒီးထံၣ်ဖဲသ့ ထံၣ်ဝဲဖိသၣ်တဂၤဆ့ၣ်နီၤတီတီဝဲဖဲထံခိၣ်လီၢ်န့ၣ် ခိၣ်သၣ်ဃံအိၣ်လိာ် အိၣ်ဝဲမိၢ်ပှၢ်တကုာ်လဲၣ် ပှၤတဲဒၣ်သး ဆူၣ်တချဲထီၣ်သးညါန့ၣ် ပှၤသးစုဒ့ခီၣ်ဒ့ချံလီၤဒီဒုန့ၣ် ထံၣ်ဝဲကဲန့ၣ်ဒီး တၢ်တဲဒၣ်ဘူၣ်ဘၣ် တၢ်ဝဲခိၣ်သၣ်ဃံတအိၣ်နတဲတၢ်သ့ဧါ တဲဝဲ သးမၤတၢ်ဘၣ်ဒီးသးတဘျံးညါန့ၣ်တဲဒၣ် မ့ၢ်တၢ်မနုၤအိၣ်လဲၣ်သ့ၣ်ညါ ပှၤဝဲပှၤလူၤ အဝဲ တၢ်ဒိၣ်ကီးပှၤလူၤတီၢ် တၢ်ဒိၣ်ကီးပှၤမၤလူၤ လူၤမၤဒၢၣ်တၢ်ဒိၣ်ကီး သးတခွဲလဲၣ်ညါန့ၣ် ကဲလၢဖံလံတဲဒၣ်သးတခွဲညါန့ၣ် ဟံၣ်ခီၣ်ထံးဒီး အဝဲ ဟံၣ်ခၣ်လၤဒီးတၢ်ဖီခိၣ်န့ၣ် ဖးထီညါဒီးသးတခွဲညါန့ၣ် ပာ်လၢကၠီန့ၣ် နပျံၤတၢ်စ့ဒိၣ်န့ၣ် အပှၤမ့မ့ၢ်ယၤဒီးကလၤဟးနၤ ထံၣ်တၢ်ယဲန့ၣ် ထံၣ်ဘူၣ်ယဘၣ်ယဲဒၣ်ဒီး sorry လီၤ. ဒီးပှၤတဟါညါဒီးဆိကမိၣ်ဒီး တဲဘၣ်ဃးဒီးတဲပြဲၢ်ဒီး ဘၣ်တဲပှဲၤယလီၤ တဲဒၣ်နာ်က့ဒၣ်လၢပျံၤတၢ်ဃဲၤဃဲၤယဲနၤ တၢ်လဲၤခီဖျိဘၣ်ယဲ တကဲနမွဲ ပျံၤတၢ်ယဲအိၣ်ဟံၣ်တဂၤယဲ ဒီးလၢလီၢ်ခံသုမဲဒီးကနၣ်အါထီၣ်သုမဲဒီး နၢ်ဟူဝဲယဲယဲ အိၣ်ဒီဒူၣ်ဝဲတၢ်လၢညါသမူသကိး တဲပၠးတခါတခါတခါက့ၤ တဲပၠးဖုအဖံအတဲပၠးလၢသ့ၣ်လဲၤခီဖျိဘၣ်န့ၣ်မး ယဲန့ၣ်ယလဲၤခီဖျိဘၣ်ယဲကဲနမွဲအဃိန့ၣ် သုမ့ၢ်အဲၣ်ဒိးကနၣ်အါထီၣ် သုမ့ၢ်အဲၣ်ဒိးန့ၣ်န့ၣ် အီၤသုတဲလီၤသုနီၤ သု comment လီၤဖဲန့ၣ် မ့ၢ်အဲၣ်ဒိးကနၣ်အါထီၣ်န့ၣ် သု comment လီၤ အဲၣ်ဒိးကနၣ်အါထီၣ်ယဲန့ၣ်ဝံၤလီၤနီၤ ယကတဲအါထီၣ်န့ၢ်သုဘၣ်နီတမံၤဘၣ် တၢ်လဲၤခီဖျိဒီဒူၣ်လၢညါပအိၣ်ဒၢးအိၣ် တၢ်ဆီၣ်တၢ်တၢ်လီၤတၢ်ကျါန့ၣ် အိၣ်ဒီဒူၣ်ဝဲ မၤဘၣ်ဝဲလဲၣ် လၢညါပလဲၤပှၤသီခိၣ်န့ၣ် အလီၤတၢ်လီၤတၢ်ဖးန့ၣ်ဒီး အဃိန့ၣ် သုမ့ၢ်အဲၣ်ဒိးကနၣ်အီၤဒီး ယတဲန့ၢ်သုသ့လီၤနီၤ. OK နီၤ နၤလၢဂ့ၤကိးဂၤဒဲးနီၤ တၢ်ဘျုးတၢ်ဖှိၣ်လၢသုကနၣ်.